ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ သုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၢၤဒုၣ်နၢၤဒါကိးဒံကိးဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ကတဲကတၢၢ်က့ၤဝဲဒၣ် တၢ်ကမှံၤအကူးနီၣ်ဂံၢ်ခံဒီးအကတၢၢ်န့ၣ်လီၤ. ကဲ မ့ၢ်ဒ်န့ၣ် ပကစးထီၣ်လဲၤလၢပတၢ်တဲန့ၣ်လီၤ. ဒ်သိးဒီးဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ် ကနီၣ်ထီၣ်ဘၣ်က့ၤအဂီၢ်န့ၣ် ယကတဲက့ၤလၢအလီၢ်ခံတစဲးဖိနီၤ. ငကၠီၣ်ဖါဒီးငပ့ၤ အသူၣ်ခုသးခုဒၣ်အံၤန့ၣ်, ကၠီစိဒီးအဖါတံၢ်နၤအံၤသ့ၣ်န့ၣ် သူၣ်ခုသးခုဃုာ်ဝဲဒၣ်ဒီးအဝဲသ့ၣ်ခံဂၤအံၤန့ၣ်လီၤ. ဖဲန့ၣ် မံၣ်ပ့ၤ အတၢ်အဲၣ်တီခွါန့ၣ် တဲဝဲဒၣ်မံၣ်ပ့ၤအမိၢ်လၢ အမံၤပှၢ်လီညိယါဒီးနီၤ ကကဲထီၣ်အမံၤပှၢ်လီၤယါဒီး မူကိၢ်ဝဲတနံၤနံၤန့ၣ် ကိးဝဲဒၣ် မ့ၢ်ကၢ်န့ၣ်မုၢ်ဧါ, နတဲဒၣ်အပိၢ်န့ၣ်န့ၣ် နံၣ်မ့ၢ်ကတၢၢ်နံၣ်မ့ၢ်လၢာ်လီၤဒုန့ၣ် စ့လၢအဝဲသ့ၣ်စူၤဃာ်သ့ၣ်တဖၣ်န့ၣ် နကဘၣ်ဟ့ၣ်လီၤအဝဲသ့ၣ်ခံဂၤန့ၣ်လီၤသု. မ့ၢ် တၢ်ဖိဒိၣ်, နကၢ်သိးဒီးနတံၤတဲဝဲဒၣ်ပိၢ်စၢ်န့ၣ် နံၣ်မ့ၢ်ကတၢၢ်ခဲကိာ်ဒု ပကဘၣ်ထုးထီၣ်ဟ့ၣ်က့ၤအီၤစ့, မ့ၢ်လီၤဒုန့ၣ် ပကဘၣ်ဟ့ၣ်ပၠးအီၤဒီးလ့ၣ်တခိၣ်ဒီးကျီၢ်တဆိမး. ကျိဖိစ့ဖိသ့ၣ်တဖၣ်န့ၣ် ကဘၣ်ပှ့ၤန့ၢ်အဝဲသ့ၣ်စ့ဧါ မနုၤဒ်လဲၣ်, ယဝၤဒုအတဲတ့ၢ်ပာ်ဝဲကၢ်န့ၣ်မး. သနာ်က့သ့ၣ်န့ၣ် မ့မ့ၢ်လၢနပှၤခံဂၤန့ၣ်ဟီဒု ဘၣ်ဃးဒီးကျိၣ်စ့တၢ်ဂ့ၢ်တၢ်သ့ၣ်တဖၣ်အံၤန့ၣ် အတဟဲကးယၤနီတဘျီက့ဘၣ်. မ့ၢ်ကၢ်န့ၣ်မုၢ်ဧါ, ကျိဖိစ့ဖိသ့ၣ်တဖၣ်အံၤ နသးအိၣ်ဟ့ၣ်လီၤအဝဲသ့ၣ်ဧါ, နအဲၣ်ဒိးဟ့ၣ်လီၤအဝဲသ့ၣ်က့ဧါ. မံၣ်ပ့ၤအတၢ်အဲၣ်တီ အမံၤလၢတ့ၣ်ဖ့တဂၤအံၤန့ၣ် သံကွၢ်ဒီးစံးကွၢ်ဝဲဒၣ် မံၣ်ပ့ၤအမိၢ်အမံၤပှၢ်လီညိန့ၣ်လီၤယၤဒီးနီၤ. ဘၣ်မနုၤဃိလဲၣ်, မံၣ်ပ့ၤအတၢ်အဲၣ်တီခွါတဂၤအံၤန့ၣ် တမ့ၢ်ပှၤကလီကလးဘၣ်. အမ့ၢ်ဝဲဒၣ် ပီၢ်ရီတဂၤမးနီၤ, ရှ့န့ၣ် ဘၣ်ဃးလၢလူၤတၢ်မူၤတၢ်ရၢ်, ပှၤပီၢ်ရီဒီတဂၤညါဒု တမ့ၢ်ကလီကလးယ့ၢ်ဘၣ်နီၤ, ဘၣ်ဃးဒီးတၢ်မူၤတၢ်ရၢ် ပဒိၣ်တၢ်သိၣ်တၢ်သီသ့ၣ်တဖၣ်န့ၣ် အဝဲချီအီၣ်ဃိးဃာ်ဝဲဒၣ်အထံလၢာ်လံမးနီၤ, မ့ၢ်ကဘၣ်လံၣ်ဒ်လဲၣ် ကဘၣ်ဘျံးဒ်လဲၣ် ကဘၣ်မၤဒ်လဲၣ်နီၤ. သနာ်က့သ့ၣ်န့ၣ် ပီၢ်ရီလၢအဂ့ၤအိၣ်အသိးန့ၣ် ပီၢ်ရီလၢအီၣ်ကျိၣ်အီၣ်စ့ဒီးကဘျံးကဘျၣ်အိၣ်ဒီဒူၣ်စ့ၢ်ကီးန့ၣ်လီၤနီၤ. အဃိသတးဒီး မ့ၢ်ဘၣ်တဲဒု ခီဖျိလၢမံၣ်ပ့ၤအမဲာ်အဃိန့ၣ်မးနီၤ, ခီဖျိလၢအတၢ်အဲၣ်တီမုၣ်အမဲာ်အဃိသတးန့ၣ် အဝဲနၤအံၤသ့ၣ်န့ၣ် ကကဲထီၣ်ပီၢ်ရီလၢအလံၣ်အီၣ်ဆၣ်တဂၤစ့ၢ်ကီးန့ၣ်လီၤနီၤ. ကကဲထီၣ်ဝဲဒၣ်ပီၢ်ရီလၢအိၣ်ဃူအမံၤပှၢ် အတၢ်အဲၣ်တီမုၣ်ကန့ၣ်မးနီၤ, ကဲထီၣ်ဝဲဒၣ်ပှၤဒ်န့ၣ်တဂၤယါဒီး ဖဲန့ၣ် မ့မ့ၢ်လၢအဖိမုၣ်မံၣ်ပၣ်အီၤဒုန့ၣ် အကနၣ်ထံအမိၢ်တဲတၢ်ဘျီဒုန့ၣ်, ဟါ, မိၢ်ဧၢ, နတဲတၢ်တခါအံၤ တဲပာ်ပၠးဒီးကျီၢ်တခိၣ်ဒီးလ့ၣ်တဆိ, လ့ၣ်တခိၣ်ဒီးကျီၢ်တဆိဒံးဧါ. ယဆိကမိၣ်ဟီဒုန့ၣ် မ့ၢ်အဝဲသ့ၣ်အကပှ့ၤစ့အဂီၢ်လီၤဧါဒီး တဲပာ်ဃုာ်ပာ်ဂီၢ်ပၠးဒီး လ့ၣ်တခိၣ်ဒီးကျီၢ်တဆိနီၢ်ဆါဒံးဧါ. ဖိမုၣ်ဘၣ်သ့ၣ်ညါနီၢ်စဲးလဲၣ်မိၢ်, နတတဲပၠးယၤနီၢ်စဲးဘၣ်လဲၣ်. ဒီး ငကၠီၣ်ဖါဒီးငပ့ၤခံဂၤ အမၤတၢ်မၤလၢပအိၣ်ဖးယံာ်လံဒီးဖိမုၣ်, ထဲန့ၣ်ဒုပကဘၣ်ဟ့ၣ်လီၤဝဲသု. အန့ၣ်မးန့ၣ်ယါ နပၢ်န့ၣ်ယါ, ယစးန့ၢ်ဆူၣ်အီၤအဃိသတးန့ၣ်မးဒီး အဝဲတဲပၠးယၤလီၤ. နပၢ်အဂ့ၢ်န့ၣ် နသ့ၣ်ညါက့ၤတမ့ၢ်ဧါ, ကဲပှၤဂ့ၤပှၤဝါ, ပှၤသူၣ်ဂ့ၤသးဝါ, ပှၤဟ့ၣ်လီၤတၢ်, ပှၤမၤစၢၤတၢ်မုာ်, ပှၤဟးနီၤလီၤတၢ်မုာ်, နသ့ၣ်ညါလီၤတမ့ၢ်ဧါ မံၣ်ပ့ၤ နပၢ်အဂ့ၢ်န့ၣ်. နံၣ်မ့ၢ်ကတၢၢ်န့ၣ် နပၢ်တဲဝဲဒၣ် အကပှ့ၤန့ၢ်ပှၤခံဂၤန့ၣ် ကိညိၣ်ဝ့ၤအစ့တဘ့ၣ်, ကိညိၣ်ဝ့ၤန့ၣ် အကဆါဘၣ်သးအစ့နထံၣ်ဧါ. မ့ၢ်ဘျီဒုန့ၣ် ကဟ့ၣ်ထွဲဝဲဒၣ်ဒီး လ့ၣ်တခိၣ်ဒီးကျီၢ်တဆိ. ကိးညါဒံး နပၢ်န့ၣ် အတအိၣ်မူလၢၤဘၣ်, အမ့ၢ်အိၣ်မူဘၣ်ဖုးဒု မ့ၢ်ကၢ်န့ၣ် မိၢ်ဧၢ, မ့ၢ်ကၢ်န့ၣ် တၢ်ဝဲပကဘၣ်မၤဒ်လဲၣ်. မိၢ်ဧၢ, ဖိမုၣ်ကတဲနၤတဲာ်တဲာ်ဖျုးဖျုးလီၤနီၤ. မ့မ့ၢ်လၢဖိမုၣ်တၢ်ပာ်သးဒီး ပှၤခံဂၤအံၤန့ၣ် ယတအဲၣ်ဒိးဟ့ၣ်လီၤအီၤတၢ်နီတမံၤဘၣ်. ဖိမုၣ်ဧၢ, ပအိၣ်ခိးကွၢ်ပၠးဝဲယၤဒီး မ့ၢ်အဝဲသ့ၣ်ကဟဲတဲပှၤဒ်လဲၣ်. မိၢ်ဧၢ, တလိၣ်နအိၣ်ခိးကွၢ်တဂ့ၤ. အံၤ, ယတၢ်အဲၣ်တီခွါတ့ၢ်ဖံးန့ၣ် အကဲပီၢ်ရီဒီတဂၤညါ. ကွၢ်လၢ တ့ၢ်ဖံးကဟ့ၣ်ကူၣ်ပှၤ, ပကဘၣ်မၤဒ်လဲၣ်န့ၣ် ဝံၤလီၤယၤမိၢ်. တဘျီဃီဖဲန့ၣ် မံပဲန့ၣ် ကွၢ်ဃီၤအတၢ်အဲၣ်တီ တ့ၢ်ဖံးအမဲာ်သၣ်ဘျီဒုန့ၣ်, လၢအံၤကၠီ, နပှၤခံဂၤန့ၣ် ပှၤတကျၢတကျံ, ပှၤပတီၢ်လီၤဖုၣ်လီၤ. အဃိသတးန့ၣ် ယတအဲၣ်ဒိးဟ့ၣ်လီၤအီၤတၢ်နီတမံၤဘၣ် ခီဖျိလၢအဃိန့ၣ် ယမဲာ်ဘၣ်ဆှးက့ၤ. ယတအဲၣ်ဒိးဟ့ၣ်အီၤနီတဘ့ၣ်နီတဘးဘၣ် တၢ်နီတမံၤဘၣ်. အဝဲန့ၣ် ယကဘၣ်မၤဒ်လဲၣ်. မၤန့ၢ်ယၤတုၤလၢယတဘၣ်ဟ့ၣ်အီၤတၢ်နီတမံၤဘၣ်နီတထံၣ်နီၤ, ကျဲၤန့ၢ်ယၤတုၤလၢအန့ၣ်နီၤ. မံပဲန့ၣ် ကွၢ်လီၤတၢ်အဲၣ်တီ ပီၢ်ရီအမံၤလၢတ့ၢ်ဖံးတဂၤအမဲာ်သၣ်ဘျီဒုန့ၣ်, တဲလီၤဝဲဒၣ်တဲာ်တဲာ်ဖျုဖျုဒ်န့ၣ်တထံၣ်ဃီန့ၣ်လီၤ. တုၤလၢအတဲအတၢ်အဲၣ်တီပီၢ်ရီတ့ၢ်ဖံးဒ်န့ၣ်ဝံၤဘျီဒုန့ၣ်, မ့မ့ၢ်လၢရှ့န့ၣ်ပီၢ်ရီတ့ၢ်ဖံးဟီဒုန့ၣ် ဘၣ်ဃးလၢတၢ်တခါန့ၣ်ဒုး တဘၣ်လိၣ်ကိၢ်နီတမံၤတဂ့ၤ, တဘၣ်လိၣ်ကိၢ်ဘၣ်ယၤဒီး ဃုပာ်ပှၤအုၣ်ကီၢ်သးလၢနသုအိၣ်တကပၤန့ၣ် နီၢ်ခံဂၤဘၣ်လီၤ. မ့မ့ၢ်လၢအိၣ်တီၢ်သ့ၣ်တဖၣ်န့ၣ် ပာ်လၢကၠီတ့ၢ်ဖံးမူဒါ, ပာ်လၢကၠီတ့ၢ်ဖံးမူဒါဝံၤလီၤ. ဖဲန့ၣ်နီၤ မ့မ့ၢ်လၢမံပဲဟီဒုန့ၣ် နံၤကမှံဒီးလၢအမဲာ်ချံ ပှဲၤဝဲဒၣ်ဒီးတၢ်လံၣ်တၢ်လီသ့ၣ်တဖၣ်အံၤဘျီဒုန့ၣ်နီၤ ကွၢ်ဃီၤဝဲဒၣ်အတၢ်အဲၣ်တီပီၢ်ရီတ့ၢ်ဖံးအမဲာ်သၣ်ဒီး မ့ၢ်ကၢ်န့ၣ်ကၠီ, ကၠီတ့ၢ်ဖံးဧၢ, ယကပာ်ဂံၢ်ပာ်ဘါနၤနီၤ, ယကအါကိးနၤနီၤ, နသ့ၣ်ညါလီၤတမ့ၢ်ဧါ ကၠီတ့ၢ်ဖံး, မံပဲ အကျိၣ်အစ့အတၢ်ဖိတၢ်လံၤသ့ၣ်တဖၣ်န့ၣ် မုၢ်တနံၤ အကကဲထီၣ်ကၠီတ့ၢ်ဖံး အတၢ်ဖိတၢ်လံၤ အကျိၣ်အစ့က့လီၤတမ့ၢ်ဧါ, နီၤကၠီနီၤ. သ့ၣ်ညါဝဲယၤ, သ့ၣ်ညါဝဲယၤ ဒ့မုၣ်မံပဲဧၢ, ကဲကဲကဲ, မ့ၢ်ကၢ်န့ၣ်ဒုး တၢ်လၢပဘၣ်ရဲၣ်ကျဲၤ ပဘၣ်ကတဲာ်ကတီၤအိၣ်သ့ၣ်တဖၣ်န့ၣ် ပကဘၣ်စးထီၣ်ကတဲာ်ကတီၤလီၤ. ကဲ, မ့ၢ်ကၢ်န့ၣ်နပှၤခံဂၤန့ၣ်မး အကဟဲဒံးဧါတနံၤညါအံၤ. တ့ၢ်ဖံးန့ၣ်နီၤ အဆ့ၣ်နီၤဘျီဒုး အဝဲဂဲၤဆၢထၢၣ်ထီၣ်ဘျီဒုန့ၣ် စးကဒီးဝဲဒၣ် မ့ၢ်ကၢ်န့ၣ် အဝဲသ့ၣ်ကဟဲရှ့လဲၣ်. မ့မ့ၢ်လၢ မံပဲအမိၢ်ဟီဒုန့ၣ်နီၤ မါတ့ၢ်မၠၣ်ဟီဒုန့ၣ် ခဲအံၤကီးန့ၣ် နပှၤခံဂၤန့ၣ်ကဟဲ, အဝဲသ့ၣ်ကဘၣ်လဲၤထီၣ်ကျီဝၢ်လၢပှၢ်ပူၤ, ကဟဲထုးထီၣ်တၢ်အီၣ်တၢ်အီလၢ အကလဲၤကၠီၤလၢပှၢ်ပူၤအဂီၢ်မး. မ့ၢ်ကၢ်န့ၣ် ဘၣ်မဲာ်လီၤနၤမုၢ်ဧါ. ပှၤခံဂၤန့ၣ် မ့ၢ်ဟဲခဲအံၤကီးဒုး ပကစးထီၣ်ပတၢ်ရဲၣ်တၢ်ကျဲၤခဲအံၤကီးလီၤနီၤ. သနာ်က့သ့ၣ်န့ၣ် ဖဲလၢအဝဲသ့ၣ်ဟဲဆၢကတီၢ်န့ၣ်န့ၣ် ဒ့မုၣ်ဒီးမုၢ်ဧါ ဝံသးစူၤ, ဖဲန့ၣ်ခါန့ၣ် သုလိၣ်နုာ်လီၤတဲတၢ်နီတမံၤဘၣ်, ကနၣ်ယကလုၢ်နီၤ. အၢ ကၠီဧၢ, ကွၢ်လၢန plan ဘၣ်နကျဲၤဘၣ်န့ၣ် မၤတုၤလၢကဲထီၣ်န့ၣ်ဝံၤလီၤနီၤ, ကပာ်ဂံၢ်ပာ်ဘါနၤနီၤကၠီနီၤ. ဒ့မုၣ်မံပဲဧၢ, ဘၣ်ဃးဒီးတၢ်သ့ၣ်တဖၣ်အံၤန့ၣ်ဧါ, လၢနကၠီဂီၢ်န့ၣ် လီၤဂာ်ဒ်သိးဒီး အီၣ်မ့ၤအီထံလီၤ. ကဲ, မ့ၢ်ကၢ်န့ၣ် မံပဲ, မုၢ်ဧါ, ယကလဲၤပာ်စၢၤနီၤ, ယကဘၣ်ရဲၣ်ကျဲၤတၢ်အိၣ်ဒံးအဃိသတးန့ၣ်. မ့ၢ်ကၠီ, လဲၤမ့ၢ်ဂ့ၤနီၤကၠီနီၤ, ခဲအံၤကီးန့ၣ် ဟဲသပှၢ်တၢၢ်နီၤ. ဒ့မုၣ်ဧၢ, ကၠီဟဲဝဲယၤ, ကၠီကဘၣ်ဟဲအလီၢ်အိၣ်ဒီး ပီၢ်ရီစ့ၣ်န့ၣ်တ့ၢ်ဖံး နုာ်စဲးဝဲဒၣ်အတၢ်အဲၣ်တီမုၣ်ဒီး အမံၤပှၢ်လီညိၤဘျီဒုန့ၣ် ဟးထီၣ်ကွံာ်ဝဲဒၣ်ဖဲန့ၣ်န့ၣ်လီၤ. မ့မ့ၢ်လၢ ဒီးတ့ၢ်မၠၣ်ဟီဒုန့ၣ် ကွၢ်ထွဲဝဲဒၣ် ပှၤလၢကကဲထီၣ်အမါတဂၤအံၤ အချၢဘျီဒုဒီး တဲအဖိမုၣ်လၢ ဖိမုၣ်မံပဲ, ယကွၢ်နတၢ်အဲၣ်တီခွါတဂၤအံၤ ဘၣ်ဒီး အလီၤပာ်ကဖးဒိၣ်ညါနီၤ. ဖဲန့ၣ်အဖိမုၣ်မံပဲဟီဒုန့ၣ် က့ၤတဲက့ၤအမိၢ်လၢ မိၢ်ဧၢ, လီၤပာ်ဒိၣ်မးတဂ့ၤဧါ. လီၤပာ်ဒ်ဒိၣ်ဒီး ပတၢ်ဒ်အိၣ်ဒ်ယၢၤလီၤတမ့ၢ်ဧါ. မံပဲ, ကွၢ်လၢနၤလီၤ, နစ့မ့ၢ်ပျ့ၢ်န့ၣ် ဝံၤလီၤ. မိၢ်ဧၢ, အဒိ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်ဝံၤမ့ၢ်တဲာ်မ့ၢ်ရှဲခဲလၢာ်န့ၣ်န့ၣ် ပှၤခံဂၤန့ၣ် တဘၣ်မၢဟဲယီၢ်လီၤဟံၣ်ကဒုလၢ်နီတစဲးတဂ့ၤနီၤ. ဟံၣ်ကဒုလၢ်မးန့ၣ် ဒုးယီၢ်နီတစဲးတဂ့ၤနီၤမိၢ်နီၤ. အၢ ဖိမုၣ်ဧၢ, အၢ တၢ်မ့ၢ်သးဖိမုၣ်ဧၢ, လၢမိၢ်မိၢ်သးပူၤန့ၣ်ယါ, ပမၤတၢ်အံၤမ့ၢ်အတလၢတလၢလံဧါတၢ်အံၤ. တမ့ၢ်ဘၣ်မိၢ်, နတဲဒၣ်ကၢ်အံၤ မ့ၢ်နဘၣ်က့ၢ်မနုၤဒ်လဲၣ်. နသးပ့ၤနီၣ်လံဧါ. ခီဖျိလၢပှၤခံဂၤအံၤအဃိန့ၣ်, လၢပှၤအါဂၤအကျါလၢတၢ်ဘူၣ် ပမဲာ်ဘၣ်ဆှးန့ၣ် နသးပ့ၤနီၣ်လံဧါမိၢ်. အဖိမုၣ်တဲအီၤဒ်အံၤအဃိသတးဒီး, မုၢ်ဂၤဒီးတ့ၢ်မၠၣ်တဂၤ တသဲနီတဖျၢၣ်လၢၤဘၣ်ဒီး, ကသါတဖိလီၤတထံၣ်ဝံၤတထံၣ်န့ၣ်လီၤ. တချုးလၢမုၢ်ဟဲထီၣ် ဖဲလၢဆီအိၣ်အိၣ်အဆၢကတီၢ်န့ၣ်နီၤ, လၢပျ့ၤမါဘ့ၣ်သဝီအကျဲမုၢ်အပူၤန့ၣ်, လ့ၣ်တခိၣ်လဲၤတၢ်န့ၣ်လီၤ. ပှၤလၢအဒိးလ့ၣ်ခံဂၤအံၤဟီဒုန့ၣ် မ့ၢ်ဝဲဒၣ်ငဆီၣ်ဖါဒီးငပံးန့ၣ်လီၤ. အခါအံၤအဝဲသ့ၣ်ကလဲၤလၢ မုၢ်ဂၤဒီးတ့ၢ်မၠၣ် ဒီးမံပ့အဟံၣ်န့ၣ်လီၤနီၤ. ငပံး, ဘၣ်မနုၤဃိလၢ ဒီးစ့ၣ်မၠၣ်အကိးဘၣ်လဲၣ်, ဒီးတ့ၢ်မၠၣ်အကိးဘၣ်လဲၣ်. နီၢ်ကစၢ်န့ၣ် ပကဘၣ်လဲၤလၢအတံၤစ့ၣ်သီဟံၣ် direct လီၤတမ့ၢ်ဧါ. ကအံၤ ငဆီၣ်ဖါ, တနံၣ်ညါအံၤမ့ၢ်လၢာ်န့ၣ်နီၤ, တနံၣ်အံၤမ့ၢ်လၢာ်န့ၣ် မ့ၢ်ကတၢၢ်န့ၣ် ပကဟးထီၣ်လၢအဟံၣ်န့ၣ် အသ့ၣ်ညါဝဲဒၣ်လီၤ. အဃိသတးန့ၣ် အကိးထံၣ်ပှၤလီၤဧါသၢ. မ့ၢ်ကၢ်န့ၣ် ပလဲၤကျီဝၣ်ဝံၤမး ပဟးက့ၤသ့ၣ်သ့က့ၤလီၤဒီး ကိးထံၣ်ပှၤသ့ၣ်သ့လီၤဒီး ပကလဲၤကျီဝၣ်နၤအံၤသ့ၣ်တမ့ၢ်လၢအယံာ်ဒီး ပကလဲၤကျီလွံၢ်သီယဲၢ်သီလီၤဒီး မ့မ့ၢ်လၢငပံးဟီဒုန့ၣ် တဲဂ့ၤငဆီၣ်ဖါလၢ အီ ငဆီၣ်ဖါဧၢ, အခါအံၤ အဝဲသ့ၣ်ကဲဒံးပတၢ်မၤကစၢ်ဒံးတမ့ၢ်ဧါ, တၢ်မၤကစၢ်ကိးဝဲဘျီဒုဒီး ပလဲၤထံၣ်ဝံၤဝံၤလီၤယၤ, မ့ၢ်ကတဲဝဲမနုၤဒ်လဲၣ် ပသ့ၣ်ညါဘၣ်က့ၤ. အၢ ယၤဒီးငပံးဧၢ. ဒီးသကိးခံဂၤတဲသကိးတၢ်တခီခီ ဟဲနီၢ်နုာ်လီၤလ့ၣ်လၢ ဒီးတ့ၢ်မၠၣ်အဟံၣ်ကရၢၢ်ပူၤန့ၣ်လီၤ. အဝဲသ့ၣ်နုာ်လီၤလၢဒီးတ့ၢ်မၠၣ်အဟံၣ်ကရၢၢ်ပူၤလီၤဒုန့ၣ် ပှၤအိၣ်လၢဟံၣ်ပူၤ ပှၤလ့ကၠိလီၤတၢ်မံတၢ်ကပီၤဒီး ပှၤဝါဃီၤစုတဂၤန့ၣ်န့ၣ် မ့ၢ်ဝဲဒၣ်မုၢ်ဂၤဒီးတ့ၢ်မၠၣ်အဖိမုၣ် အတံၤစ့ၣ်တီအဖိမုၣ် မံပ့န့ၣ်လီၤ. ဒီးသကိးခံဂၤ လဲၤထီၣ်လၢဟံၣ်ပူၤလီၤဒုန့ၣ် လၢဟံၣ်တဖျၢၣ်အပူၤအံၤန့ၣ် ပှၤတမှံၤသ့ၣ်ဟဲတုၤနၤဧၢ, ပှၤတမှံၤလၢဃၣ်ဃၢၤခံဂၤ, မ့ၢ်ဝံၤလီၤဒုန့ၣ် မံပ့အတၢ်အဲၣ်တီခွါ ပီၢ်ရီမ့ၢ်နီၤ ရှ့န့ၣ် အမံၤလၢတ့ၢ်ဖ့တဂၤအံၤန့ၣ် ဟဲတွံၢ်ဃီၤဝဲဒၣ်အဝဲသ့ၣ်ခံဂၤအံၤအစုလီၤဒုန့ၣ် ကဲ ကၠီသ့ၣ်ဧၢ, ဟဲဆ့ၣ်နီၤလၢအံၤ. ဖဲန့ၣ်နီၤ ပီၢ်ရီရှ့န့ၣ် တ့ၢ်ဖ့န့ၣ် စးထီၣ်တဲဝဲဒၣ် တၢ်ဂ့ၢ်လီၤတိၢ်လီၤဆီဒု တအိၣ်နီတမံၤဘၣ်. လၢအံၤ မုၢ်ဂၤဒီးတ့ၢ်မၠၣ်န့ၣ် အဃ့ယၤတၢ်မၤစၢၤ ဘၣ်ဃးဒီးနသုကဟးထီၣ်လၢအဟံၣ်မး. အဒိနသုမ့ၢ်ဟးထီၣ်လၢအဟံၣ်ပူၤလံန့ၣ် နသုခံဂၤအံၤန့ၣ် တဘၣ်ဆၢဒီးအီၤနီတမံၤလၢၤဘၣ်. တဘၣ်ကွၢ်ဒီးအီၤနီတမံၤလၢၤဘၣ်ယါဒီးနီၤ. အဝဲန့ၣ် အဝဲအဲၣ်ဒိးမၢယမၤလီၤတံၢ်န့ၢ်အီၤအဃိသတးဒီး ယဟဲမၤလီၤတံၢ်န့ၢ်အီၤလီၤယါဒီးနီၤ. မ့မ့ၢ်လၢငကၠီၣ်ဖါဒီးငပ့ၤဟီဒုန့ၣ် တမ့ၢ်ဘၣ် ပီၢ်ရီဧၢနီၤ, ပီၢ်ရီတ့ၢ်ဖ့ဧၢယါဒီး လိၣ်က့ၤအီၤ တၢ်သ့ၣ်တဖၣ်အံၤလိၣ်မၤက့ၤအီၤ, ပဝဲဒၣ်ပတကျၢၤတၢ်နီတမံၤဒီး ပမ့ၢ်ဟးထီၣ် ပဟးထီၣ်လၢဟံၣ်တဖျၢၣ်အံၤပူၤမ့ၢ်ဝံၤလီၤဒုန့ၣ် ပဟးထီၣ်လီၤမး, ပတဟးက့ၤလၢၤက့ၤဘၣ်. တုၤလၢအဝဲသ့ၣ်တဲယါန့ၣ်ဘျီဒုန့ၣ် မ့မ့ၢ်လၢမံပ့ၤဟီဒုန့ၣ် ကွၢ်ထံကွၢ်ဟ့ ငကၠီၣ်ဖါဒီးငပ့ၤခံဂၤအံၤဘျီဒုန့ၣ် တဲဝဲဒၣ်လၢ ဘၣ်မၤဝဲ လိၣ်ဝဲ တၢ်သ့ၣ်တဖၣ်အံၤလိၣ်ဝဲ, ခဲကီးနသုဟးထီၣ်လၢယဟံၣ်ဝံၤလံ, ခဲကီးယဘၣ်ယိၣ်လၢနသုကဟးက့ၤ လီၣ်ဖျါထီၣ်နသုမဲာ် ဟးက့ၤဃ့တၢ်မၤစၢၤ ဟးက့ၤဘံဘူကၠီၤသၢအဃိသတးန့ၣ် တချုးလၢတၢ်ကဲထီၣ်ဒံးသး တချုးလၢနသုဟးထီၣ်ဒံးဘၣ်အံၤန့ၣ် ယဘၣ်မၤဝံၤမၤရှင်းမၤလင်းဝံၤ ဖဲဖဲအံၤတထံၣ်ဃီလီၤ. သုနၢ်ပၢၢ်ဧါ, သုသ့ၣ်ညါလံဧါန့ၣ်. မံပ့ၤန့ၣ် ကွၢ်ဟ့ကွၢ်လါ ငပ့ၤဒီး ငကၠီၣ်ဖါဒ်န့ၣ်ဘျီဒုန့ၣ် တဲထီၣ်ဝဲဒၣ်ဒ်န့ၣ်န့ၣ်လီၤ. သုခံဂၤအံၤ သုပျံၤဖးထီညါ, ကၢ်သိးဒီးပီၢ်ရီတ့ၢ်ဖံး ရဲၣ်ကျဲၤမၢနသုမၤန့ၣ် သုမၤထွဲက့ၤဝံၤလီၤယၤ. ခီဖျိလၢမ့ၣ်ပိန်အတၢ်ကတိၤသ့ၣ်တဖၣ်အံၤအဃိသတးဒီး ငကၠီၣ်ဖါဒီးငပိန်ခံဂၤ တတဲတၢ်နီတမံၤလၢၤဘၣ်ဒီး အိၣ်ဂ့ၤဝဲဒၣ်ဃိကဒိန့ၣ်လီၤနီၤ. ဖဲန့ၣ်နီၤ ပီၢ်ရီရှ့ၣ်န့ၣ်တ့ၢ်ဖံးန့ၣ် ထုးထီၣ်ဝဲဒၣ်လံာ်တၢ်အုၣ်ကီၢ် ပဒိၣ်အလံာ် လံာ်စၢဃာ်မနုၤလဲၣ် လံာ်တခါခါယၤဒီးနီၤ ထုးထီၣ်ဝဲဒၣ်လီၤဒုန့ၣ် ကဲ ကၠီသ့ၣ်ဧၢ, သုထိလီၤလဲၤမၤဖဲဖဲအံၤဝံၤလီၤ. ပဝဲဒၣ်န့ၣ် ပထိလီၤလဲၤမၤတဘၣ်ဘၣ်. အီ, ထိလီၤလဲၤမၤမ့ၢ်တဘၣ်ဘၣ်နၤအံၤသ့ၣ်န့ၣ် ကွဲးလီၤသုကစၢ်မံၤဖဲဖဲအံၤဝံၤလီၤ. မုၢ်ဂၤမၢနသုဟဲကၠီၤ ဃုာ်ဒီးမၢ်ပိၣ်တ့ၢ်သ့ၣ်တဖၣ်န့ၣ် သုဟဲကၠီၤလံဧါ. ဟဲကၠီၤလံ. ဖဲန့ၣ်နီၤ ငကၠီၣ်ဖါဒီးငပိန်န့ၣ် ထုးထီၣ်အမၢ်ပိၣ်တ့ၢ်မ့ၢ်နီၤ တၢ်ဂီၤဘျီဒုန့ၣ် ဟ့ၣ်လီၤဝဲဒၣ်လၢပီၢ်ရီတ့ၢ်ဖံး, မ့မ့ၢ်လၢပီၢ်ရီတ့ၢ်ဖံးအီၤဒုန့ၣ် ဟံးန့ၢ်ဝဲဒၣ်ငကၠီၣ်ဖါဒီး ငပိန်အတၢ်ဂီၤအမၢ်ပိၣ်တ့ၢ်ဘျီဒုန့ၣ် ကွဲးနီၣ်ကွဲးဃါလီၤဝဲဒၣ်လၢလံာ်တဘ့ၣ်အလိၤန့ၣ်လီၤ. မၢထိလဲၤမၤ မၢကွဲးလီၤမံၤမးတကးဘၣ်, မၢဆီၣ်လီၤပၠးဒီး စုမုၢ်ကျၢၢ်ဒံးမ့ၢ်နီၤ. သနာ်က့သ့ၣ်န့ၣ် မ့မ့ၢ်လၢငကၠီၣ်ဖါဒီးငပိန်ဟီဒုန့ၣ် မ့ၢ်ပှၤ ယိပှၤတီဒီးပှၤတကျၢၤတၢ်နီတမံၤအီၤမ့ၢ်နီၤ, ပှၤကထုဒီး ကွၢ်ဖဲအဝဲသ့ၣ်မၢဝဲဒၣ်န့ၣ် မၤဟ့ၣ်ဝဲဒၣ်ခဲလၢာ်လီၤယၤဒီးနီၤ, မၤန့ၢ်ဝဲဒၣ်ခဲလၢာ်, တုၤလၢဝံၤတဲာ်ခဲလၢာ်ဝံၤလီၤဒုန့ၣ် ငပိန်ဒီးငကၠီၣ်ဖါ ဒိးထီၣ်ကဒါအံၤလ့ၣ်ဒီး လဲၤဝဲဒၣ်လၢအတံၤစ့ၣ်သီအိၣ်န့ၣ်လီၤ. တၢ်လၢအတံၤစ့ၣ်သီန့ၣ် ပှၤတဂၤဃီဖဲ အဝဲဟဲဃ့ဝဲဒၣ်တၢ်မၤစၢၤလၢမုၢ်ဂၤဒီးတဲာ်မၠၣ်အိၣ် အဝဲသ့ၣ်ကလဲၤကျီဝၣ်န့ၣ်မ့ၢ်နီၤ. နီၢ်ကီၢ်ကၢ်ဒုတမ့ၢ်လဲၤကျီဝၣ်ဘၣ်, အဝဲကျီလီၤပာ်သ့ၣ်လၢပှၢ်ပူၤန့ၣ်ဝံၤလံ. ဒ်သိးဒီးဟးက့ၤလီၤထုးအသ့ၣ်ကဘၢအဂီၢ်, ဟးက့ၤလီၤထုးအသ့ၣ်ကဘူၣ်အဂီၢ်န့ၣ် ကကျီဘၢဝဲဒၣ်ဒီးဝၣ်မ့ၢ်နီၤ, ကစၢၤလီၤဘၢဝဲဒၣ်ဒီးဝၣ်လီၤဒုန့ၣ် ကပဲဘၢထီၣ်ဝဲဒၣ်ဒီးဝၣ်လီၤဒု, ကဟးက့ၤတီဝဲဒၣ်သ့ၣ်သ့ၣ်တဖၣ်အံၤလၢဝၣ်အကဆိးယါဒီးနီၤ. အဃိသတးဒီး ငကၠီၣ်ဖါဒီးငပိန်ခံဂၤအံၤန့ၣ် နီၣ်ထီၣ်အလ့ၣ်ဒီး လဲၤဃီၤဝဲဒၣ်လၢ အတံၤစ့ၣ်သီအိၣ်န့ၣ်လီၤ. မ့ၢ်ဘၣ်တဲန့ၣ် ငကၠီၣ်ဖါဒီးငပိန်ခံဂၤအံၤ အဝဲသ့ၣ်ပာ်လီၤသးဒ်သိးဒီးဒီပုၢ်ဝဲၢ်လီၤ. မၤစၢၤလိာ်သးယၢ်ခီယၢ်ခီမ့ၢ်နီၤ. တဂၤမ့ၢ်လီၤဃံၤတဂၤဝံထၢ, တဂၤမ့ၢ်လီၤဃံၤဒီးတဂၤဝံဆၢထၢၣ်. သနာ်က့သ့ၣ်န့ၣ် အဝဲသ့ၣ်တၢ်ဟဲဝံၤမ့ၢ်ဘၣ်တဲန့ၣ် ဖးအၢညါမ့ၢ်နီၤ. အခါအံၤန့ၣ် အဝဲသ့ၣ်ကဘၣ်သဂၢၢ်ဝဲဒၣ်ဒီးဟီၣ်ခိၣ်တၢ်နးတၢ်ဖှီၣ်ဟီၣ်ခိၣ်ကလံၤမုၢ်သ့ၣ်တဖၣ်အံၤလီၤန့ၣ် အဝဲသ့ၣ်တသ့ၣ်ညါလီၤသးနီတဂၤဘၣ်. နီၢ်ကီၢ်ကၢ်န့ၣ် အဝဲသ့ၣ်အံၤ ဒိၣ်ထီၣ်ဘၣ်လၢတၢ်ဖှီၣ်တၢ်နးပူၤလံ, လဲၤခီဖျိတ့ၢ်လံဟီၣ်ခိၣ်ကလံၤမုၢ်ဟီၣ်ခိၣ်တၢ်ဖှီၣ်တၢ်နးလံ, သနာ်က့သ့ၣ်န့ၣ် တၢ်နးတၢ်ဖှီၣ်နးမ့ၢ်အံၤ တၢ်လီၤသးဘၣ်ဒိဒိမ့ၢ်အံၤန့ၣ် ကဟဲဘၣ်ဒံးအဝဲသ့ၣ်ဒံးနီၤ. အဝဲသ့ၣ်လဲၤကျီဝၣ်လၢ စယၣ်သိစီၤအပှၢ်ပူၤအံၤန့ၣ်နီၤ, မ့ၢ်ဘၣ်တဲန့ၣ် ငပိန်အီၤဒီး ဘၣ်ပစိၤစု ဘၣ်တိာ်ကွ့, ငကၠီၣ်ဖါအီၤဒီး ဘၣ်ပစိၤစုဘၣ်တိာ်ကွ့မ့ၢ်နီၤ, အိၣ်တဆူၣ်ဘၣ်ခံဂၤလၢာ်လီၤ. သနာ်က့သ့ၣ်န့ၣ် မ့မ့ၢ်လၢ ငကၠီၣ်ဖါဟီဒုန့ၣ် တနးထဲသိးဒီးငပိန်မးယါဒီးနီၤ. အခီၣ်ထံးခါဒု ပှၤတဲဝဲသ့ၣ်လၢ လွံၢ်သီယဲၢ်သီလီၤ. သနာ်က့သ့ၣ်န့ၣ် တုၤလၢအလဲၤတုၤလၢ စယၣ်သိစီၤအပှၢ်ပူၤဘျီဒုန့ၣ် ပှၤမၢအီၣ်ဝဲသ့ၣ်ညါဒ်သိးဒီးကျီၢ်ပနၢ်ဒ်သိးဒီးထွံၣ်ဒီးထိးလီၤ. ပှၤနီၢ်ညါန့ၣ်နီၤ အဝဲသ့ၣ်ဘၣ်မၤတၢ်မၤ တုၤလၢပှဲၤထီၣ်တလါမးဒီး အတံၤစ့ၣ်သီန့ၣ် ပျဲအဝဲသ့ၣ်ဟးက့ၤန့ၣ်လီၤ. ဟးက့ၤအီၤဒီးဟးက့ၤလၢ တၢ်အိၣ်တဆူၣ်အိၣ်တချ့လၢတၢ်ဆိးက့ဆါဘီပူၤလီၤမ့ၢ်နီၤ, လီၤဃိၣ်လီၤဃဲၤညါန့ၣ် တုၤလၢအဝဲသ့ၣ်ဟးက့ၤတုၤလၢသဝီဘျီဒုန့ၣ် အတံၤစ့ၣ်သီန့ၣ်မ့ၢ်နီၤ တၢ်မၤကစၢ်န့ၣ် လၢအဝဲသ့ၣ်လဲၤကျီဝၣ်တၢ်မၤကစၢ်န့ၣ်မ့ၢ် တၢ်တဲအီၤလၢ နသုတၢ်မၤအဘူးအလဲ ကျိၣ်ဖိစ့ဖိလၢနသုကဘၣ်န့ၢ်သ့ၣ်တဖၣ်န့ၣ် တချုးလၢနသုဟးထီၣ်နသုလဲၤမၤတၢ်ဒဲးယၤဒံးဘၣ်အခါန့ၣ် ဒီးတ့ၢ်မၠၣ်ဒီးမံပဲန့ၣ် အထုးထီၣ်ပာ်စၢၤနသုတၢ်မၤအဘူးအလဲဝံၤလၢာ်လံ. အဃိသတးဒီး သုကဘၣ်န့ၢ်တၢ်လၢယအိၣ်တအိၣ်နီတမံၤလၢၤဘၣ်. ဖဲန့ၣ် တုၤလၢအဝဲသ့ၣ်ဟးက့ၤတုၤလီၤဒုန့ၣ် မံပဲဒီး ဒီးတ့ၢ်မၠၣ်နၤအံၤသ့ၣ်န့ၣ် တတူၢ်လိာ်အဝဲသ့ၣ်လၢအတၢ်မၤလီၢ်လၢၤဘၣ်. စးထီၣ်ဖဲန့ၣ်နီၤ, မ့ၢ်ဘၣ်တဲန့ၣ် ငကၠီဖါန့ၣ် အိၣ်ဒီးအဟံၣ်ဖိတဖျၢၣ်က့ၤ ဒီးအဒဲဖိတဖျၢၣ်ဒံးက့ၤ, မၤတဘၣ်လၢၤဘၣ်. ငကၠီဖါန့ၣ် က့ၤကိးဝဲဒၣ်ငပိာ်လၢ အဒဲဖိကၠီပူၤဒီး ကွၢ်ထွဲဝဲဒၣ်အသကိးလၢ ကစၢ်ဒဲပူၤလီၤဒုန့ၣ်, ဟးကိးဝဲဒၣ်သရၣ်လၢအံၤလၢန့ၣ်ဘၣ်ဒီး ဒုးအီၣ်ဝဲဒၣ်မ့ၢ်ကသံၣ်ချီဧါမနုၤဒု လၢဘိဒီသ့ၣ် ကသံၣ်ကမူၣ်သ့ၣ် ကဒံကဒါလီၤယၤဒီးနီၤ. ကၠီစိန့ၣ် အဝဲဟဲဟးလၢ ငကၠီဖါဒီးငပိာ်အိၣ်လီၤဒုန့ၣ်နီၤ, လိၣ်ဘၣ်အံသၣ်ဆိကမိၣ်ဃုဘ့ၣ်ဃုသးသ့ၣ်နၤသ့ၣ်န့ၣ်, အဟဲမၤစၢၤဝဲဒၣ်ခဲလၢာ်လီၤ. ခီဖျိလၢပှၤသးဂ့ၤဒ်သိးဒီး ကၠီစိတဂၤအံၤအိၣ်ဒံးအဃိသတးန့ၣ်, ငကၠီဖါဒီးငပိာ် အီၣ်ဘၣ်အီဘၣ်ဒီးယၤဒီးနီၤ. ငကၠီဖါန့ၣ် sorry ငပိာ်န့ၣ်နီၤ တဲဝဲဒၣ် အတၢ်တကိၢ်ညၣ်လီၤဘၣ်, ဒ်ယဒ်နးထီၣ်လီၤ. မုၢ်မ့ၢ်ထူၣ်ထီၣ်န့ၣ် တနီၤထီၣ်ညါန့ၣ် ထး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 , တနီၤညါန့ၣ် ဒီတဂၤလၢာ်မးနီၤ. အဝဲန့ၣ်ဒုး ပစိၤစုၣ်လီၤယၤဒီးနီၤ, ဘၣ်ပစိၤစုၣ်ဘၣ်တိာ်ကွံာ်လံ. မၤတဘၣ်ဘၣ်, စ့အီၤဒီးတအိၣ်နီတဘၣ်ဘၣ်. ငကၠီဖါန့ၣ် တဲသကိးဒီးကၠီစိလီၤဒုန့ၣ် ကၠီစိနၤအံၤသ့ၣ်တဲအီၤလၢတလိၣ်ဘၣ်, လဲၤကိးန့ၢ်ဘိဒီသရၣ်တဂၤယၤဒီး, အဝဲသ့ၣ်လဲၤဃုကိးန့ၢ်ဘိဒီသရၣ်တဂၤ. ဘိဒီသရၣ်တဂၤအံၤ တုၤလၢအထံၣ်ထီၣ်ငပိာ်အမဲာ်အနါဘျီဒုန့ၣ်နီၤ, ငပိာ်န့ၣ် လၢညါခါန့ၣ် အမံၤလၢဖးဃဲၤနၤအံၤသ့ၣ်န့ၣ် အတဃဲၤဘၣ်နီၤ, မ့ၢ်ပှၤတဂၤလၢဖံးညၣ်ပှဲၤထုးလီၤ. သနာ်က့သ့ၣ်န့ၣ် အခါအံၤန့ၣ် အမံၤဒီးအကစၢ်န့ၣ် လဲၤလီၤသးလံယၤဒီး လီၤဃဲၤညါန့ၣ် မ့ၢ်လီၤဒုန့ၣ် ခိၣ်သၣ်ဂံၢ်ဆူၣ်အီၤဒီး လီၤထဲးတနီၤယံၤ. ဘိဒီကသံၣ်သရၣ်န့ၣ် ကသံၣ်သရၣ်သ့ၣ်ဂံၢ်ဝၣ်စဲတဂၤအံၤန့ၣ် တဲဝဲဒၣ် ငကၠီဖါလၢ ကဲ တၢ်ဖိဒိၣ်ငကၠီဖါဧၢ, နသကိးငပိာ် အဘၣ်ပစိၤစုၣ်အံၤန့ၣ် တမ့ၢ်လၢပအိၣ်တကပၤဘၣ်. မ့မ့ၢ်လၢပအိၣ်တကပၤအံၤန့ၣ်ယါ, ယဒုးအီၣ်ကသံၣ်ချီသ့ၣ်နၤသ့ၣ်န့ၣ် ယမ့ၢ်ကူစါယါဘျါန့ၣ် အဘျါလီၤမး. သနာ်က့သ့ၣ်န့ၣ် ငပိာ်န့ၣ်န့ၣ် အလဲၤန့ၢ်ပစိၤစုၣ်လၢတၢ်လီၢ်လၢဃၣ်ဃၢၤအဃိသတးန့ၣ် နကဘၣ်ဆှၢအီၤလၢ တၢ်ဆါဟံၣ်လီၤမးနီၤ, နကဘၣ်ဆှၢတၢ်ဆါဟံၣ်လၢဝ့ၢ်ပူၤလီၤ. ဆှၢမ့ၢ်ချ့ဟီယၤဒီးနီၤ. မ့မ့ၢ်လၢပအိၣ်တကပၤဒီး ပမၤတန့ၢ်လၢၤဘၣ်. ကျဲအိၣ်တီၢ်အံၤထဲတဘိလၢ နကဘၣ်လဲၤဆှၢလၢဝ့ၢ်ပူၤ, လၢတၢ်ဆါဟံၣ်လၢဝ့ၢ်ပူၤမ့ၢ်ချ့လီၤယၤဒီးနီၤ. ကသံၣ်သရၣ်သ့ၣ်ဂံၢ်ဝၣ်စဲဘိဒီကသံၣ်သရၣ်အံၤန့ၣ် တဲဝဲဒၣ်ငကၠီဖါဒီးကၠီစိဒ်န့ၣ်န့ၣ်လီၤ. ဖဲန့ၣ်နီၤ ငကၠီဖါန့ၣ် ဆိကမိၣ်ထီၣ်တၢ်ဒီး အီ, မ့ၢ်ဝဲသရၣ်ဧၢ, ပစူၤဃာ်စ့လၢပကပှ့ၤစ့အဂီၢ်န့ၣ်အိၣ်ယဲဒီး, ကျိၣ်ဖိစ့ဖိသ့ၣ်တဖၣ်န့ၣ် မ့ၢ်လၢာ်လၢာ်ဒၣ်ဝဲ, ယကတီၣ်ထီၣ်ငပိာ်လၢတၢ်ဆါဟံၣ်, ယကဆှၢအီၤလၢဝ့ၢ်ပူၤတၢ်ဆါဟံၣ်လီၤယၤဒီးနီၤ, ယကဘၣ်လဲၤဃ့န့ၢ်က့ၤစ့သ့ၣ်တဖၣ်န့ၣ်လီၤယၤဒီး, မ့ၢ်လၢဘိဒီသရၣ်ဟီဒုန့ၣ် ဂ့ၤလံဂ့ၤလံငကၠီဖါ, လဲၤဃ့မ့ၢ်ချ့, ခဲအံၤကီးန့ၣ် လဲၤဆှၢကွံာ်အီၤလၢတၢ်ဆါဟံၣ်အီၤ, နကွၢ်နသကိးတဂၤအံၤဒု အဆ့ၣ်န့ၣ်တဂ့ၤဒိၣ်ဒိၣ်လၢၤဘၣ်, တၢ်အိၣ်သးတဂ့ၤအါအါလၢၤဘၣ်ယၤဒီး တုၤလၢကသံၣ်သရၣ်က့ၤဘျီဒုန့ၣ် ငပိာ်မံနီၤလၢလီၢ်မံပူၤဒီး တဲထီၣ်တၢ်ဒီးအကလုၢ်တနီၤနီၤတရဲၣ်ရဲၣ်ဘျီဒုန့ၣ် တဲဝဲဒၣ်ငကၠီဖါလၢ ငကၠီဖါ, ကျိၣ်ဖိစ့ဖိလၢပစူၤဃာ်လၢ အတံၤစ့ၣ်တီအိၣ်သ့ၣ်တဖၣ်န့ၣ်န့ၣ် ပကပှ့ၤစ့အဂီၢ်တမ့ၢ်ဧါ, စ့သ့ၣ်တဖၣ်န့ၣ် ပသူတကဲထီၣ်ဘၣ်နီၤ, ပသူဝံၤတကဲထီၣ်ဘၣ်, ဘၣ်ပာ်ဃာ်လၢပကပှ့ၤစ့အဂီၢ်လီၤ. အီ, ငပိာ်ဧၢ, စ့ဒီးနသးသမူန့ၣ် အရ့ဒိၣ်ဖဲလဲၣ်တခါလဲၣ်. နၤန့ၣ် နသးသမူန့ၣ် အဒိၣ်မ့ၢ်ဒံးစ့ဒံးတမ့ၢ်ဧါ. အတမ့ၢ်ဘၣ်ငကၠီဖါ, ယၤန့ၣ်ယၤ, ယအဲၣ်ဒိးလၢနအိၣ်ဒီးနကစၢ်စ့လီၤ. သကိးငကၠီဖါဧၢ, ယၤန့ၣ် ယတဘၣ်တၢ်နီတမံၤဘၣ်, နီတသီခံသီဒီးန့ၣ် ယအိၣ်ဆူၣ်ထီၣ်က့ၤလီၤ. နီၤ, သကိးငပိာ်, နၤတဂၤအံၤသ့ၣ် လၢအပူၤကွံာ်လၢညါခါန့ၣ် နသိၣ်ယၤနသီယၤနတဲယၤသ့ၣ်တဖၣ်န့ၣ် ယကနၣ်ဝံၤလံနီၤ. တဘျီညါအံၤ ယမ့ၢ်တဲနၤန့ၣ် ကနၣ်ယတၢ်ကတိၤက့ၤ. သကိးငပိာ်, အခါအံၤ ယကလဲၤလၢကၠီစိအိၣ်နီတဘျီ, ခဲကီးပမ့ၢ်လဲၤထီၣ်တၢ်ဆါဟံၣ်လၢဝ့ၢ်ပူၤန့ၣ် မ့ၢ်အလိၣ်တၢ်လိၣ်သ့ၣ်မနုၤသ့ၣ်မနုၤဒုအိၣ်လဲၣ်န့ၣ် ယကလဲၤစးပၠးဝဲဆိကၠီစိ, မ့ၢ်ဝံၤမး ယကလဲၤဃ့စ့လၢ မုၢ်ဂၤဒီးတ့ၢ်မၠၣ်သ့ၣ်အိၣ်ယၤဒီး လၢမံပဲသ့ၣ်အိၣ်န့ၣ်ယၤဒီး နအိၣ်ခိးယၤဖဲဖဲအံၤတကၠိဖိလီၤနီၤသကိးနီၤ. ဟါ, စ့လၢနသုဘၣ်န့ၢ် စ့လၢနစူၤဃာ်လၢ ယဝၤစ့ၣ်တၢ်အိၣ်မ့ၢ်ဧါ, စ့ဒီးဖဲလဲၣ်, နကလဲၤထံၣ်ကျိၣ်ဒီးစ့ဒီးဖဲလဲၣ်. တမ့ၢ်ဘၣ်မုၢ်ဂၤ, စ့လၢပမၤတၢ်မၤန့ၢ် ပမၤအီၣ်စ့န့ၢ်လၢပစူၤဃာ်လၢ အတံၤစ့ၣ်တၢ်အအိၣ်သ့ၣ်တဖၣ်န့ၣ်မး. အခါအံၤ ယပှ့ၤစ့တကဲထီၣ်လၢၤဘၣ်, အခါအံၤယလိၣ်ဘၣ်ဆိစ့အဃိသတးန့ၣ် ဟ့ၣ်လီၤယၤစ့သ့ၣ်တဖၣ်န့ၣ်. ဖဲန့ၣ်အဆၢကတီၢ်န့ၣ် မံပဲန့ၣ်နီၤ ဟဲနုာ်လီၤဘျီဒုဒီး ငကၠီၣ်ဖး, မ့ၢ်နတပှံၤဘၣ်ဟီဧါ, နပျုၢ်ဟီဧါ, စ့လၢနသုကဘၣ်န့ၢ်သ့ၣ်တဖၣ်န့ၣ်, စ့လၢနသုစူၤဃာ်လၢ ယပၢ်အိၣ်သ့ၣ်တဖၣ်န့ၣ် ပဟ့ၣ်လီၤနသုဝံၤလံဒီး, ဟါ, မ့ၢ်ဝဲလဲၣ်မံပဲ, နတဟ့ၣ်ဘၣ်ပှၤဒံးဘၣ်, တန့ၢ်ဘၣ်စ့နီတထံၣ်ဒံးဘၣ်. ယဆိကမိၣ်ပာ်စၢၤလံ, ဘၣ်ယိၣ်လၢ မုၢ်တနံၤန့ၣ် ကကဲထီၣ်သးကကါအံၤအဃိသတးန့ၣ်, ပဟ့ၣ်လီၤနသုစ့ဝံၤလံန့ၣ် အိၣ်ဒီးတၢ်အုၣ်ကီၢ် အိၣ်ဒီး သက်သေအထောက်အထား ခဲလၢာ်ခဲဆ့လီၤ. ပမၤဒီးလံာ်ဒီးလဲၣ်ဒီး ပဒိၣ်ပီၢ်ရီဒီးရှ့န့ၣ်ဒီးပှၤအုၣ်ကီၢ်တၢ် ခဲလၢာ်ခဲဆ့, အံၤ လံာ်သ့ၣ်မနုၤသ့ၣ်အိၣ်လီၤတံၢ်လီၤဆဲးလီၤ. နသုတဲမနုၤဒ်လဲၣ်, ပတန့ၢ်ဘၣ်စ့နီတဘးဒံးဘၣ်, ပစူၤဃာ်စ့လၢအတံၤစ့ၣ်တၢ်အိၣ်သ့ၣ်တဖၣ်န့ၣ်, တုၤလၢအခါအံၤမးန့ၣ် ပတအီၣ်ဘၣ်နီတဘးနီတပျၢ်ဒံးဘၣ်. ငကၠီၣ်ဖးန့ၣ် တဲဝဲဒၣ်မုၢ်ဂၤဒီးတ့ၢ်မၠၣ်ဒီးမံပဲဒ်န့ၣ်ဒီး ဃ့ဝဲဒၣ် အတၢ်မၤဘူးလဲအကျိၣ်ဖိစ့ဖိသ့ၣ်တဖၣ်လၢအစူၤဃာ်ဝဲဒၣ်လၢ အတံၤစ့ၣ်တၢ်အိၣ်မူခါ သ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢ တၢ်ဒီဖိမိၢ်ခံဂၤအံၤဟီဒုန့ၣ် တဲဝဲဒၣ်လၢပဟ့ၣ်လီၤဝံၤလံ, ဟ့ၣ်လီၤဝံၤလံ, တဲဒၣ်လၢ ဟ့ၣ်လီၤနသုဝံၤလံအဃိသတးန့ၣ် သုတဘၣ်ဆၢဒီးပှၤလၢၤဘၣ်. ဘၣ်ယိၣ်လၢနသုကဟဲက့ၤဃ့ဒၣ် နသုကဟဲက့ၤဝၢ်လီၤယဟံၣ်ကဒုဖီလာ် နသုကဟဲယီၢ်လီၤယဟံၣ်ကဒုဖီလာ်အဃိသတးန့ၣ် ယမၤဒီးရှ့န့ၣ်ဒီးပီၢ်ရီဒီး သူၣ်က့သးပှၢ်သ့ၣ်ဝံၤလံ. အဃိသတးန့ၣ် နၤဒီးယၤ နၤဒီးပဝဲဒၣ်ပဟံၣ်ဖိဃီဖိန့ၣ် တဘၣ်ဆၢတၢ်နီတမံၤလၢၤဘၣ်. ဟးထီၣ်ကွံာ်, ဟးထီၣ်ကွံာ်လၢဟံၣ်ကရၢၢ်ပူၤ, ဟးထီၣ်ကွံာ်လၢဟံၣ်ကဒုလာ်ပူၤ မ့ၢ်ချ့တထံၣ်ဧါ. မံပဲန့ၣ် နီၢ်ဟးထီၣ်ဝဲဒၣ် ငကၠီၣ်ဖးလၢဆူၣ်ဆူၣ်ကိၤကိၤန့ၣ်လီၤ. မ့မ့ၢ်လၢငကၠီၣ်ဖးအီၤဒုန့ၣ် ဒ်အမ့ၢ်ပှၤပျံၤတၢ်သ့တဂၤအသိး, ဒ်မ့ၢ်ပှၤသးဆံးသ့တဂၤအသိးန့ၣ် တုၤလၢမံပဲဃါအီၤနဲၣ်အီၤဒီးစုနီၢ်ဟးထီၣ်အီၤဘျီဒုန့ၣ် ငကၠီၣ်ဖးတဂၤ မဲာ်ထံထီၣ်တအၢၣ်ဘျီဒုန့ၣ် ဃၣ်အခိၣ်ဒီး ဟးက့ၤဝဲဒၣ်လၢကၠီစိအဟံၣ်န့ၣ်လီၤ. တုၤလၢကၠီစိတဂၤအထံၣ်ငကၠီၣ်ဖးမဲာ်တမုာ်နါတမုာ်, ငကၠီၣ်ဖးတဂၤ မဲာ်ထံထီၣ်တအၢၣ်ဘၣ်မးနီၤ. ဖဲန့ၣ် ကၠီစိန့ၣ် ဘၣ်လဲၣ်ငကၠီၣ်ဖး, နမဲာ်တမုာ်နါတမုာ် မ့ၢ်နဘၣ်က့မနုၤဒ်လဲၣ်. ကၠါအံၤကၠီစိ, ဒီးတ့ၢ်မၠၣ်ဒီးအဖိမုၣ်မံပဲန့ၣ် အဘၣ်အၢလၢပဖီခိၣ်လံ, အဘၣ်အၢလၢပဖီခိၣ်လံ. အတဲဝဲဒၣ် အကဘၣ်ဟ့ၣ်ပှၤတၢ်တအိၣ်နီတမံၤဘၣ်. တဲဝဲဒၣ်လၢအဟ့ၣ်ပှၤဝံၤလံ, မၤတကးဒံးဘၣ် တဲဝဲဒၣ် အိၣ်ဒီးလံာ်တၢ်အုၣ်ကီၢ် ဒီးအသက်သေထောက်ထားသ့ၣ်ခဲလၢာ်လီၤ တဲဝဲဒၣ်. ကၠီစိဧၢ, ယတဲနၤတီတီလီၤ. ပတန့ၢ်ဘၣ်စ့နီတဘးဒံးဘၣ်, အတဟ့ၣ်ဘၣ်ပှၤနီတဘးဒံးဘၣ်. အခါအံၤ ခီဖျိလၢယသကိးငပဲအိၣ်တဆူၣ်ဘၣ်အဃိ, ကတီၢ်ထီၣ်တၢ်ဆါဟံၣ်အဂီၢ်န့ၣ် ယလဲၤဃ့အီၤစ့အခါအံၤန့ၣ် အတဲယၤလၢဟ့ၣ်လီၤယၤဝံၤလံ, ဟ့ၣ်လီၤပှၤဝံၤလံ တဲဝဲဒၣ်, ကဘၣ်ဟ့ၣ်ပှၤတအိၣ်လၢၤဘၣ်. ဘျီဒုန့ၣ် အဝဲသ့ၣ်ဒီဖိမိၢ်ခံဂၤ နီၢ်ဟးထီၣ်ကွံာ်ယၤလၢအဟံၣ်ပူၤမး. ဖဲန့ၣ် မ့မ့ၢ်လၢကၠီစိဟီဒုန့ၣ် မ့ၢ်ဧါငကၠီဖး, တကြၢးမၤနၢၤ ဆီၣ်တံၢ်မၤနၢၤလိာ်သးဒ်အံၤဘၣ်ဒၣ်အံၤ, နသုကဘၣ်န့ၢ်စ့အိၣ်, နသုကဘၣ်န့ၢ်စ့လၢအဝဲသ့ၣ်အိၣ်န့ၣ်န့ၣ်, ပဝဲဒၣ်ပှၤသဝီဖိဒီသဝီလၢ ပှၤသ့ၣ်ညါကိးဂၤဒဲးလီၤဒီး ကၠီစိန့ၣ် တဲထီၣ်ကဒီးဝဲဒၣ်, တၢ်ဂ့ၢ်ဝဲအံၤ ပကဘၣ်လဲၤတဲသကိးဒီးသဝီသးပှၢ်ဘျီဒုန့ၣ်, ပကဘၣ်ဃ့ဂ့ၤစ့သ့ၣ်တဖၣ်အံၤတုၤလၢန့ၣ်လီၤ. မ့မ့ၢ်လၢငကၠီဖးအီၤဒုန့ၣ် လၢတၢ်မဲာ်ဆံးနါဆံးပူၤ, ကၠီစိဧၢ, မၤစၢၤပှၤနီတထံၣ်, လၢန့ၣ် ယသကိးငပိာ်န့ၣ်ယါ, တပ့ၢ်ဒိၣ်ဒိၣ်လၢၤဘၣ်. ကသံၣ်သရၣ်တဲဝဲဒၣ်လၢ, ဘိဒီသရၣ်တဲဝဲဒၣ်လၢ ပကဘၣ်တီၣ်ထီၣ်တၢ်ဆါဟံၣ်မ့ၢ်ချ့လီၤ. ပှၤအံၤ ငကၠီဖးဧၢ, လၢယစူၤလိာ်ယၤ စ့မ့ၢ်အိၣ်ခါအံၤ ယကထုးထီၣ်ဟ့ၣ်ဘၣ်နၤခါအံၤတထံၣ်ဧါ. ပဝဲဒၣ်ပှၤမၤအီၣ်စ့ဖိ ပှၤမၤအီၣ်ဃုာ်ဖိသ့ၣ်တဖၣ်အံၤ, ဘုမ့ၢ်ပီၣ်ထီၣ်, တၢ်သူတၢ်သၣ်သ့ၣ်ပမ့ၢ်ဆါဘၣ်မး, စ့ပီၣ်ထီၣ်လၢပစူၤပူၤတမ့ၢ်ဧါ ငကၠီဖး. ယနၢ်ပၢၢ်ကၠီစိ, တဘၣ်နီတမံၤဘၣ်. အခါအံၤမၤစၢၤယၤလၢ ပကန့ၢ်ဘၣ်က့ၤပတၢ်မၤအဘိလဲသ့ၣ်တဖၣ်န့ၣ်လီၤ ကၠီစိ. အၢယၤဒီး မ့ၢ်ကၢ်န့ၣ်ဒုး ပကဘၣ်လဲၤတၢၢ်ဘၣ်သဝီသးပှၢ်ဘျီဒုန့ၣ် ပကဘၣ်ဃ့က့ၤစ့သ့ၣ်တဖၣ်အံၤတုၤလၢန့ၣ်လီၤ. အါ ပတဲယၤယံာ်ထီၣ်တၢ်ခီလီၤလီၤ ပလဲၤခါအံၤဝံၤလီၤ. ကၠီစိဒီးငကၠီဖးခံဂၤ ပျးထီၣ်လိာ်သးခံဒီး လဲၤဃီၤဝဲဒၣ်လၢ ပျ့မၢ်ပ့ၤသဝီသးပှၢ်အဟံၣ်န့ၣ်လီၤ. အဝဲသ့ၣ်လဲၤတုၤလၢသဝီသးပှၢ်အဟံၣ်ဘျီဒုန့ၣ်, မ့မ့ၢ်လၢငကၠီဖးဒုန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤလၢကဘၣ်န့ၢ်စ့လၢတန့ၢ်ဘၣ်ဒံးဘၣ်ယါဒီးနီၤ, ကၠၢ်ကၠၢ်အံၤကၠၢ်န့ၢ်ဘၣ်ယါဒီး သဝီသးပှၢ်န့ၣ် ပျၢ်လီၤအပှၤတဂၤဒီး မၢဝဲဒၣ်လဲၤကိး သထ့မုၣ်ပှၢ်ဒီးတ့ၢ်မၠၣ်ဒီးအဖိမုၣ်မံပိာ်န့ၣ်လီၤ. အိၣ်တစိၢ်ဖိဘျီဒုန့ၣ် မုၢ်ဂၤဒီးတ့ၢ်မၠၣ်ဒီးအဖိမုၣ်မံပိာ်, မ့ၢ်ဘျီဒုန့ၣ် အဖိမုၣ်မံပိာ်အတၢ်အဲၣ်တီ ပီၢ်ရီတ့ၢ်ဖံးနၤအံၤသ့ၣ်န့ၣ် ဟဲဃီၤဝဲဒၣ်န့ၣ်လီၤ. တုၤလၢအဝဲသ့ၣ်ဟဲတုၤလၢသဝီသးပှၢ်အအိၣ်တထံၣ်ဃီန့ၣ်နီၤ, ပီၢ်ရီတ့ၢ်ဖံးန့ၣ် ထုးထီၣ်လံာ်တဘ့ၣ်လၢအထၢၣ်ပူၤဘျီဒုဒီး တဲဝဲဒၣ်လၢ သးပှၢ်ဧၢ, ကၢ်သိးဒီးယဆိကမိၣ်ပာ်စၢၤန့ၣ်လီၤ. အဃိသတးဒီး ဒ်သိးဒီးအသုတကဲထီၣ်တၢ်ဘံဘူကၠီသၢဒိၣ်ဒိၣ်မုၢ်မုၢ်တဂ့ၤအဂီၢ်န့ၣ်, ယမၤန့ၢ်ပာ်အမုၢ်ဂၤဒီး လံာ်အုၣ်ကီၢ် လံာ်တၢ်အုၣ်ကီၢ်မိၢ်မိၢ်နီၢ်နီၢ်လီၤမး. နသ့ၣ်ညါလီၤတမ့ၢ်ဧါ သဝီသးပှၢ်. တၢ်ကတိၤဒီး လံာ်တၢ်အုၣ်ကီၢ်န့ၣ် လံာ်တၢ်အုၣ်ကီၢ်န့ၣ် လီၤတံၢ်လီၤဆဲးဒိၣ်မ့ၢ်ဒံး တၢ်ကတိၤဒံးတမ့ၢ်ဧါ သးပှၢ်. ပှၤကညီတနီၤနီၤန့ၣ်ယါ, မၤသးကထုငီငါ မၤသးယိယိတီတီဟီဧါ, မ့ၢ်သူၣ်ဂ့ၤသးဝါဟီဧါ, မ့မ့ၢ်ပှၤစ့ဟီဒုန့ၣ် ဘၣ်သးန့ၢ်သး ဘၣ်သးဃ့သးပှဲၤဘျီလဲၣ် တဲတဘၣ်ဘၣ်. ရှ့န့ၣ် ပီၢ်ရီတ့ၢ်ဖံးန့ၣ် နဲၣ်ဃီၤလံာ်တၢ်အုၣ်ကီၢ်တဘ့ၣ်အံၤလၢ သဝီသးပှၢ်အိၣ်ဘျီဒုဒီး တဲကဒီးဝဲဒၣ်လၢ အံၤသးပှၢ်ဧၢ, နဆဲးကွၢ်နီၤ အံၤဖဲဖဲအံၤ နီၢ်ကီၢ်ကၢ်န့ၣ် မုၢ်ဂၤဒီးတ့ၢ်မၠၣ်န့ၣ် အကဘၣ်ဟ့ၣ်လီၤ ငကၠီဖးသ့ၣ်န့ၣ် ပှဲၤပှဲၤအံၤလီၤ. ခီဖျိလၢ သးကညီၤဘၣ်ဝဲသ့ၣ်အဃိန့ၣ် ဟ့ၣ်အါထီၣ်ဟ့ၣ်ပိၣ်ပၠးနီၢ်ဆါဒံးနီၤ အံၤဖဲလံာ်အုၣ်ကီၢ်ပူၤအံၤန့ၣ် အံၤစ့အနီၣ်ဂံၢ်နီၣ်ဒွးနီၤ. မ့ၢ်ဘျီဒုန့ၣ် ငကၠီဖးဒီး ငပိာ်ခံဂၤ အဝဲသ့ၣ်ထိဃာ်လဲၤမၤမးတကးဘၣ်, ဆီၣ်လီၤဃာ်စုမုၢ်ကျၢၢ်သ့ၣ်အိၣ်ခဲလၢာ်လီၤ. မ့ၢ်ဘျီဒုန့ၣ် ဒီးပှၤအုၣ်ကီၢ်တၢ်လၢ မုၢ်ဂၤဒီးတ့ၢ်မၠၣ်အိၣ်တကပၤနၤအံၤသ့ၣ်န့ၣ် အဝဲသ့ၣ်နၤအံၤသ့ၣ်န့ၣ် ဆဲးလီၤလဲၤမၤဖဲန့ၣ်ခံဂၤ အဝဲသ့ၣ်နၤအံၤအစုမုၢ်ကျၢၢ်ပၢ်ကိးဂၤဒဲးလီၤ နထံၣ်ယၤအံၤသးပှၢ်အံၤ. သဝီသးပှၢ် ကွၢ်လီၤလံာ်အုၣ်ကီၢ်တဘ့ၣ် လံာ်တၢ်အုၣ်ကီၢ်တဘ့ၣ်ဘျီဒုန့ၣ် မ့မ့ၢ်လၢလံာ်တဘ့ၣ်အတၢဒု ငကၠီဖးဒီးငပိာ်ခံဂၤအံၤ အဒိးန့ၢ်ဘၣ်စ့ဝံၤလံမုၢ်. အဃိသတးန့ၣ်ယၤဒီးသးပှၢ်ဧၢ, ယတဲနၤ တၢ်လၢပှၤယိပှၤတီ မၤသးကၢ်သိး တကျၢတကျံဘၣ်, မ့မ့ၢ်စ့အီၤဒုန့ၣ် မ့ၢ်ဘၣ်သးန့ၢ်သးပှဲၤဘျီ ဘၣ်သးဃ့သးပှဲၤဘျီလဲၣ် တဲတဘၣ်ဘၣ်. ပဘၣ်ယိၣ်တၢ်ကါန့ၣ်အဃိန့ၣ်အံၤ ပမၤဒီးလံာ်တၢ်အုၣ်ကီၢ်သ့ၣ်မနုၤသ့ၣ် လီၤတံၢ်လီၤဆဲး တ့ၢ်ဖံးဒီးသဝီသးပှၢ် တဲလိာ်သးတၢ်ဒ်န့ၣ်အဃိသတးဒီး မ့မ့ၢ်လၢကၠီစိန့ၣ် ပှဲၤဝဲဒၣ်ဒီးတၢ်လီၤကမၢကမၣ်ဒီး ဃ့ကွၢ်လံာ်တၢ်အုၣ်ကီၢ်တဘ့ၣ်န့ၣ်လီၤနီၤ. တုၤလၢအဖးလီၤကွၢ်လံာ်တဘ့ၣ်အံၤဘျီဒုန့ၣ် ကၠီစိန့ၣ် အနၢ်ပၢၢ်ဒီးသ့ၣ်ညါဝဲဒၣ်ဂ့ၤဂ့ၤန့ၣ်လီၤ. ဒီးတ့ၢ်မၠၣ်ဒီးမံပိာ်ဒီး ပီၢ်ရီတ့ၢ်ဖံး အဝဲသ့ၣ်သၢဂၤ ပာ်ဖှိၣ်ထီၣ်သးဘျီဒုန့ၣ်နီၤ ဘၣ်အၢလၢ ငကၠီဖးဒီး ငပိာ်အဖီခိၣ်လံမုၢ်. ပှၤယိပှၤတီပှၤကထု ပှၤငီငါန့ၣ် အဝဲသ့ၣ်ဟံးန့ၢ်ဝဲဒၣ်တၢ်ခွဲးတၢ်ယာ်သ့ၣ်တဖၣ်အံၤဘျီဒုန့ၣ် အဝဲသ့ၣ်မၤဝဲဒၣ်အသးဖးတိာ်ညါမုၢ်နီၤ. ကၠီစိန့ၣ် ဆိကမိၣ်ထီၣ်တၢ်လၢအသးဒ်န့ၣ်ဒီး အ့ၣ်စံးထီၣ်ဃာ်အမဲာ်လၢဃံးဃံးဘျီဒုန့ၣ်နီၤ အဝဲန့ၣ်သ့ၣ်န့ၣ် တၢ်အိၣ်ဒီးလံာ်တၢ်အုၣ်ကီၢ်လီၤတံၢ်လီၤဆဲးဘျီ နကတဲတၢ်အီၤဒီးတဲတၢ်တပၢနီတမံၤလၢၤဘၣ်နီၤ. ဖဲန့ၣ် မ့မ့ၢ်လၢငါကၠီဖါအီၤဒုန့ၣ် အဝဲတကျၢၤတၢ်နီတမံၤဘၣ်. ကလဲၣ်, နသုတဲမနုၤဒ်လဲၣ်. နသုတဲလၢပထိလဲၤမးန့ၣ်, နသုမၢပထိလဲၤမးန့ၣ်န့ၣ်, လၢခံန့ၣ်ဒ်သိးဒီး ပသုတဘၣ်ဆၢဘၣ်ကွၢ်ဒီးနသု, ပသုတပာ်သဲးဒီးနသုအဂီၢ်တဂ့ၤဒၣ်လီၤတမ့ၢ်ဧါ. နသုတဲဝဲဟီဒုန့ၣ် ကကန့ၣ်ဒီး တဘၣ်ဆၢဒီးကျိၣ်ဒီးစ့ဂ့ၢ်နီတမံၤမ့ၢ် နသုတဲဝဲအခါန့ၣ်. အခါအံၤဟီဒုန့ၣ် နသုတဲလၢနသုဟ့ၣ်လီၤပှၤစ့ဝံၤဒီးလံာ်လၢပထိလီၤလဲၤမးဒ်အံၤ နသုတဲလၢကျိၣ်ဂ့ၢ်စ့ဂ့ၢ်ဒီးကလဲၣ်, နသုတဲလၢတဘၣ်ဆၢလၢၤဘၣ်. ပဝဲဒၣ်န့ၣ် ပတဘၣ်ဆၢဒီးနသုလၢၤဘၣ်ဒၣ်လီၤတမ့ၢ်ဧါ. ယတသ့ၣ်ညါဘၣ်နီၤ, ယတကျၢၤဘၣ်, ယတနၢ်ပၢၢ်ဘၣ်. ဟဲကၠီၤက့ၤပစ့, ဟဲကၠီၤက့ၤပစ့လၢပကဘၣ်န့ၢ်သ့ၣ်တဖၣ်န့ၣ်. ယသကိးငါကၠီဖါကဘၣ်ထီၣ်တၢ်ဆါဟံၣ်လီၤ. ယသကိးမ့ၢ်ထီၣ်တၢ်ဆါဟံၣ်မးကသ့လီၤ. ဖဲန့ၣ်နီၤ မ့မ့ၢ်လၢမံၣ်ပဲဟီဒုန့ၣ် နံၤဝံၤဒီးပၠးဒီးအထးခိၣ်တထံၣ်ဘျီဒုန့ၣ်, ဟါ, နတကျၢၤဘၣ်မ့ၢ်ဧါ. ဖဲပဟ့ၣ်လီၤနၤခါအီၤဒုန့ၣ် နန့ၢ်ထီၣ်ဒီးစ့ဘိၣ်ဘျီဒုန့ၣ် နသူၣ်ခုသးခုမ့ၢ် နသုခံဂၤန့ၣ် နသုက့ၤမုာ်သူၣ်ခုသးခုမ့ၢ်. အခါအံၤဟီဒုမၤထီၣ်သးလၢတကျၢၤဘၣ် တန့ၢ်ဘၣ်စ့နီတဘ့ၣ်ဒံးဘၣ်ဒီးကၢ်လီၤ. နသုန့ၢ်ထီၣ်ဒီးစ့လီၤ မ့ၢ်နသုလဲၤသူလဲၤအီၣ်လဲၤမၤလၢာ်ဝံၤဖဲလဲၣ်မး ပတသ့ၣ်ညါဒီး, အခါအံၤမးဟဲဃ့ထီၣ်ဒီးလၢစ့ဒီး, အံၤလၢအံၤလံာ်တၢ်အုၣ်ကီၢ်လံာ် အိၣ်ခဲလၢာ်လီၤ. ပဟ့ၣ်နသုဝံၤလံဒီး တၢ်အုၣ်ကီၢ်အိၣ်လၢာ်လံဒီး, ဟဲဃ့ကဲၤမဲာ်ကဲၤနါတၢ်. ဖဲန့ၣ်နီၤ ငါကၠီဖါန့ၣ် ကွၢ်ထီၣ်မံၣ်ပၣ်အမဲာ်ဘျီဒုန့ၣ်, မံၣ်ပၣ်, ယဃ့ကညးနၤလီၤ. ကျိၣ်ဖိစ့ဖိလၢပကဘၣ်န့ၢ်သ့ၣ်တဖၣ်န့ၣ်ဧါ, နမ့ၢ်တအဲၣ်ဒိးဟ့ၣ်ပှၤခဲလၢာ်ခဲဆ့ဘၣ်နၤအံၤသ့ၣ်န့ၣ်, ဟ့ၣ်လီၤယၤထဲ ယသကိးကထီၣ်တၢ်ဆါဟံၣ်အပှ့ၤန့ၣ်ဘၣ်လီၤ. ယသကိးမ့ၢ်ထီၣ်ဘၣ်တၢ်ဆါဟံၣ်န့ၣ် ယသးမုာ်လီၤ. နီၢ်မံၣ်ပၣ်နီၤ, ယဃ့ကညးနၤလီၤ. မ့မ့ၢ်လၢမံၣ်ပၣ်ဟီဒုန့ၣ် တဲက့ၤဝဲဒၣ်ငါကၠီဖါလၢ ဝ့ၢ်ဒီးပသဝီန့ၣ်ဧါ, အဘၢၣ်စၢၤဖးယံာ်ညါ, နဆိကမိၣ်ဒီးနကျိၣ်နစ့တစဲးတမှဲးဖိအံၤန့ၣ် နလဲၤထီၣ်တၢ်ဆါဟံၣ်ကန့ၢ်န့ၣ်, နစ့မ့ၢ်အိၣ်အစှၤကတၢၢ် စ့တအံၤကးအပှ့ၤမး နသုထီၣ်တၢ်ဆါဟံၣ်ကန့ၢ်လီၤ. အံၤလၢလံာ်တၢ်အုၣ်ကီၢ်ပှ့ၤ ပဟ့ၣ်လီၤနသုဝံၤလံ, လီၤလီၤလၢစ့လွံၢ်အံၤကးအပှ့ၤညါ, သုမ့ၢ်ဘၣ်သးထီၣ်တၢ်ဆါဟံၣ်န့ၣ် သုလဲၤထီၣ်န့ၣ်လီၤ. အခါအံၤတၢ်တဘၣ်ဆၢဘၣ်ကွၢ်ဒီးယၤနီတမံၤဘၣ်, ယကဘၣ်ဟ့ၣ်နၤစ့မၤမနုၤဒ်လဲၣ်. ကဲ, မိၢ်ဧၢ, ပက့ၤဟီယၤ. မ့မ့ၢ်လၢငါကၠီဖါအီၤဒုန့ၣ် အိၣ်တြီဃာ်မံၣ်ပၣ်အကျဲဘျီဒုဒီး, မံၣ်ပၣ်, ယဃ့ကညးနၤလီၤ. တဲန့ၢ်ယၤမုၢ်ဂၤန့ၣ်, မံၣ်ပၣ်ဧၢ, မုၢ်ဂၤန့ၣ် နမ့ၢ်တဲန့ၣ်န့ၣ်, နီၢ်မုၢ်ဂၤနီၤ, ယသကိးငပၢၤ အိၣ်တဆူၣ်ဘၣ်နးတချုး, ကသံၣ်သရၣ်တဲဝဲဒၣ်, အမ့ၢ်ထီၣ်တၢ်ဆါဟံၣ်မးကန့ၢ်လီၤ မံၣ်ပၣ်, ဝံသးစူၤလီၤ. နဟ့ၣ်ယၤစ့သ့ၣ်တဖၣ်န့ၣ် မ့ၢ်တကဲဘၣ်နၤအံၤသ့ၣ်န့ၣ် ဟ့ၣ်လီၤကသံၣ်ပှ့ၤဘၣ်လီၤ. ဟ့ၣ်လီၤလၢပကလဲၤထီၣ်တၢ်ဆါဟံၣ်အဂီၢ်ဘၣ်လီၤ. နီၢ်မံၣ်ပၣ်နီၤ. ခီဖျိလၢငါကၠီဖါ မဲာ်ထံထီၣ်တအၢဒီး ဃ့ကညးတၢ်ဒီးအကလုၢ်တနီၤအဃိသတးန့ၣ်, မ့မ့ၢ်လၢမံၣ်ပၣ်အမိၢ် ဒီးတ့ၢ်မၠၣ်န့ၣ် မၤသးဒ်သိးဒီးအသးလီၤဒီး အမဲာ်နါဟးဂီၤထီၣ်ကယီကယီလံ. ဖဲန့ၣ်နီၤ မ့မ့ၢ်လၢမံၣ်ပၣ်အီၤဒုန့ၣ်, မၤမနုၤဒ်လဲၣ်မိၢ်, က့ၤဟီ, ပက့ၤဟီ, တဘၣ်ဆၢဘၣ်ကွၢ်ဒီးပှၤနီတမံၤလၢၤဘၣ်, လံာ်တၢ်အုၣ်ကီၢ်အိၣ်ခဲလၢာ်လီၤ. တ့ၢ်ဖံးနၤအံၤသ့ၣ်န့ၣ်နီၤ, ကဲ, ကၠီ, တ့ၢ်ဖံး, ပက့ၤဟီ. အဝဲသ့ၣ်ဒီဖိမိၢ်ခံဂၤဒီး ပီၢ်ရီတ့ၢ်ဖံး လီၤဂာ်ဒ်သိးဒီးပှၤမၤနၢၤတၢ်ဒိၣ်ဒိၣ်မုၢ်မုၢ်ဘျီဒုန့ၣ်နီၤ, က့ၤက့ၤဝဲဒၣ်လၢ တၢ်သူၣ်ဖှံသးညီပူၤန့ၣ်လီၤ. သနာ်က့သ့ၣ်န့ၣ် မ့မ့ၢ်လၢမုၢ်ဂၤဒီးတ့ၢ်မၠၣ်ဟီဒုန့ၣ် အမဲာ်တမုာ်နါတမုာ်အါဘၣ်နီၤ. တုၤလၢမံၣ်ပၣ်ဒီး ဒီးတ့ၢ်မၠၣ်ဒီး တ့ၢ်ဖံး က့ၤဝံၤအလီၢ်ခံန့ၣ်နီၤ, သဝီသးပှၢ်န့ၣ် ကွၢ်ဃီၤဒၣ်လၢ ငါကၠီဖါအိၣ်ဘျီဒုန့ၣ်, ငါကၠီဖါ, နသုဘၣ်အီပီဘၣ်ကထုညီတဘၢဘၢညါဘၣ်လဲၣ်. ပှၤတအဲၣ်ဒိးဟ့ၣ်လီၤနသု, ပှၤတအဲၣ်ဒိးဟ့ၣ်လီၤနသုစ့ဘၣ်အဃိသတးန့ၣ် အခါအံၤ ပှၤဘျံးနသု, ပှၤဘၣ်အၢလၢနသုဖီခိၣ်လံ. မ့မ့ၢ်လၢငါကၠီဖါဒုန့ၣ်, သဝီသးပှၢ်ဧၢ, စ့သ့ၣ်တဖၣ်န့ၣ် ယကဘၣ်န့ၢ်က့ၤလီၤ သဝီသးပှၢ်, ယမ့ၢ်န့ၢ်စ့သ့ၣ်တဖၣ်န့ၣ် မ့ၢ်ကသ့လီၤ, ယသကိးကဘၣ်ထီၣ်တၢ်ဆါဟံၣ်သးပှၢ်, ယသကိးငပ့ၤကဘၣ်ထီၣ်တၢ်ဆါဟံၣ်. ငကၠီဖါဧၢ, ယၤနၤအံၤသ့ၣ်န့ၣ်ဧါ, မ့မ့ၢ်တၢ်ဂ့ၢ်ဃၣ်ဃၢၤဒုး ယမၤစၢၤနၤကသ့ဒံး, နသုလဲၤထိလီၤဘၣ် လဲၤမၤလဲၤဆီလီၤဘၣ်လၢစုမုၢ်ကျၢၢ်လီၤဒုးန့ၣ် တၢ်အံၤန့ၣ်ဧါ, နမၤကလီကလး နတနၢၤတၢ်ဘၣ်. နလဲၤထီၣ်လၢခူပူၤဝ့ၢ်ပူၤ နလဲၤတၢၢ်လၢ ပလံးသ့ၣ်နၤသ့ၣ် ယဲသ့ၣ်နၤအံၤသ့ၣ်န့ၣ်, ပၢၤကီၢ်ရူနၤအံၤသ့ၣ်န့ၣ် နတနၢၤတၢ်ဘၣ်. တၢ်အိၣ်ဒီးနစုမုၢ်ကျၢၢ် နထိလီၤလဲၤမၤသ့ၣ်ဝံၤလံ. မ့မ့ၢ်လၢငကၠီဖါအီၤဒုးန့ၣ် ယကဘၣ်မၤဒ်လဲၣ်သးပှၢ်, ယကဘၣ်န့ၢ်စ့တခါန့ၣ်မးလီၤ, မ့ၢ်တန့ၢ်ဘၣ်ဒုးတသ့ဘၣ်. ငကၠီဖါတဂၤ ဝၤလီၤအခိၣ်အနၢ်ဒီး အသူၣ်ဖှီၣ်သးဖှီၣ်ဒိၣ်မးန့ၣ်လီၤနီၤ. ဖဲန့ၣ်နီၤ ငကၠီဖါန့ၣ် ဝၤလီၤအခိၣ်မးတကးလၢၤဘၣ်. အတဲလီၤအသးလၢ ငကၠီဖါနၤအံၤ, နဘၣ်အီပီညီတဘၢဘှဲညါ, နဘၣ်ငီငါညီတဘၢဘှဲညါ. ငကၠီဖါန့ၣ်နီၤ အကစၢ်တဲလီၤက့ၤသးဒ်န့ၣ်ဘျီဒုးန့ၣ် ထိၣ်ထံးဝဲဒၣ်အခိၣ်သၣ်ဃံဒီးဟီၣ်ခိၣ်တထံၣ်ဝံၤတထံၣ် တထံၣ်ဝံၤတထံၣ်န့ၣ်လီၤနီၤ. ဖဲန့ၣ် မ့မ့ၢ်လၢကၠီစိအီၤဒုးန့ၣ် ကရီကဒါဟဲဖ့ၣ်ထုးအီၤဒီး ငကၠီဖါ, ဘၣ်မနုၤဃိနဘၣ်မၤကကအံၤလဲၣ်. ထိန်းနသးက့ၢ်သု, ပၢၤနသူၣ်ပၢၤနသးက့ၢ်သု. ပမၤလၢကျဲတဘိအံၤမ့ၢ်တန့ၢ်ဘၣ်, ကျိၣ်ဖိစ့ဖိသ့ၣ်တဖၣ်အံၤ မ့ၢ်တန့ၢ်က့ၤဘၣ်, မ့ၢ်တန့ၢ်လၢၤဘၣ်သၢပျၢၤနၤအံၤသ့ၣ်န့ၣ်, ပကဃုထၢအံၤကျဲလၢအဃၣ်ဃၢၤတဘိယါဒီး, ပကဟးဃုကဒါအံၤစ့ လၢကျဲအဃၣ်ဃၢၤတဘိယါဒီး, ငကၠီဖါဧၢ, မၤကန့ၣ်တဂ့ၤ. နသကိးငပ့ၤအိၣ်ဒံး, နဘၣ်ကွၢ်တၢ်လၢနသကိးငပ့ၤအဂီၢ်ဒံး. ကဲ, ငကၠီဖါ, က့ၤကရီလၢနသကိးငပ့ၤအိၣ်န့ၣ်မ့ၢ်ချ့, မ့ၢ်ဘျီဒုန့ၣ် လၢယဟံၣ်န့ၣ် ပချီပာ်န့ၢ် မ့ၤချီလၢငပ့ၤအဂီၢ်မးနီၤ, လဲၤနုာ်လီၤဟံးဘျီဒုန့ၣ် က့ၤကၠီၤလိာ်တဘျီဃီ. မ့ၢ်, မ့ၢ်ကၠီစိ ဖဲန့ၣ်နီၤ, ငကၠီဖါတဂၤ ခိၣ်ဆိနၢ်ဆိဒီး ဟးထီၣ်ကွံာ်ဝဲဒၣ်လၢသဝီသးပှၢ်အဟံၣ်န့ၣ်လီၤ. တနံၤဘၣ်တနံၤ တသီဘၣ်တသီ, ငပ့ၤအဆ့ၣ်န့ၣ်ဒ်ယံာ်ဒ်နးထီၣ်လီၤ. တၢ်အိၣ်သးတဂ့ၤအါအါလၢၤဘၣ်. ငကၠီဖါနၤအံၤသ့ၣ်န့ၣ် လဲၤဃ့စ့လၢဒီးတ့ၢ်မၠၣ်သ့ၣ်အဟံၣ် လၢမံပၣ်သ့ၣ်အဟံၣ် ကိးနံၤဒဲးကိးနံၤဒဲးလီၤ. သနာ်က့သ့ၣ်န့ၣ် ပှၤနီၣ်ဟးထီၣ်ကွံာ် ပှၤတီၢ်ဖှိၣ်အီၤ ပှၤယူၤထုးထီၣ်က့ၤလၢပှၤကရၢၢ်ချၢမးနီၤ. မ့ၢ်ဒီးတ့ၢ်မၠၣ်ဒီးမံပၣ်သ့ၣ် ပာ်ဖှိၣ်ထီၣ်လိာ်သးဒီး စ့န့ၣ်တ့ၢ်ဖံးသ့ၣ်ဘျီဒုန့ၣ် အဝဲသ့ၣ် ကိးန့ၢ်ဝဲဒၣ်ပှၤလၢမၢ ပှၤလၢအီသံးအီမ့ၤ ပှၤလၢဘူၣ်တၢ်နီၤ, ငါန့ၢ်ဝဲဒၣ်ဘျီဒုန့ၣ် ခီပညီန့ၣ် ငကၠီဖါမ့ၢ်ဟဲလီၤဒုန့ၣ် နီၣ်ဟးထီၣ်ကွံာ် တုၤဟဲနုာ်လၢကရၢၢ်ပူၤတဂ့ၤမးနီၤ. မ့ၢ်ဟဲန့ၣ်မၤဒၢတီဟီယၤဒီးနီၤ, သနာ်က့သ့ၣ်န့ၣ် မၤတုၤလၢအသံတဂ့ၤယၤဒီး အဃိသတးဒီး တဘျီလၢ်လၢ်လၢ ငကၠီဖါမ့ၢ်လဲၤဃ့က့ၤစ့န့ၣ်နီၤ, ဘၣ်တၢ်တီၢ်ဘၣ်တၢ်မၤဒၢၣ်လီၤဒုန့ၣ် ဘၣ်တၢ်ယူၤထုးထီၣ်က့ၤလၢ ကရၢၢ်ချၢထီဘိန့ၣ်လီၤ. ဘၣ်တနံၤ မုၢ်ဂၤ, မုၢ်ဂၤဒီးတ့ၢ်မၠၣ်, မံပၣ်, ယဃ့ကညးနသုလီၤ. မ့ၢ်ဘၣ်ဘါလီၤနသုန့ၣ် ယကဘါလီၤဒၣ်ဝဲ. ယမ့ၢ်ဘၣ်ကဲနသုကုၢ်တစိၤ ယတၢ်အိၣ်မူတစိၤလၢယသးနၤအံၤသ့ၣ်န့ၣ် ယကကဲဒၣ်ဝဲ. အခါအံၤ ယသကိးငပ့ၤ ကထီၣ်တၢ်ဆါဟံၣ်ဂီၢ် ယလိၣ်ဘၣ်စ့လီၤ. စ့သ့ၣ်တဖၣ်န့ၣ်ဧါ, တလိၣ်နသုဟ့ၣ်လီၤယၤနီတဘးဘၣ်. ဟ့ၣ်လီၤယၤထဲ ယသကိးကထီၣ်တၢ်ဆါဟံၣ်အဂီၢ်န့ၣ်ဘၣ်လီၤ. ယမ့ၢ်ဘၣ်ကဲကုၢ်တစိၤသးနၤအံၤသ့ၣ်န့ၣ် ယကကဲဒၣ်ဝဲ. လၢအံၤ ငကၠီဖါ, ယတဲနၤဝံၤလံတမ့ၢ်ဧါ. ယတဘၣ်သးဟ့ၣ်နသုဘၣ်အဃိသတးန့ၣ် ယတဟ့ၣ်လီၤနသုဘၣ်လီၤ. သုတနၢ်ပၢၢ်ဒံးဧါ, နတနၢ်ပၢၢ်ဒံးဧါ. တမ့ၢ်ဘၣ်, မံပၣ်, ယသကိးငပ့ၤန့ၣ်ယါ, အကဘၣ်ထီၣ်တၢ်ဆါဟံၣ်လီၤ. အမ့ၢ်တထီၣ်ဘၣ်တၢ်ဆါဟံၣ်ဘၣ်ဒီး အကသံလီၤ. နီၢ်, ဝံသးစူၤလီၤ. နသုဘၣ်သးသံဒီး သံဒီးနသုကစၢ်ကျိၤကျါန့ၣ် တဘၣ်ဆၢဒီးယၤ. ဟးထီၣ်ကွံာ်လၢယဟံၣ်မဲာ်ညါတထံၣ်အီၤ. ဟးကွံာ်မ့ၢ်ချ့, ကဲသံးတအိၣ်နီတစဲးဘၣ်. မံပၣ်, ဝံသးစူၤလဲၣ် မံပၣ်, မံပၣ်. တွံၢ်ထီၣ်က့ၤလၢကရၢၢ်ချၢန့ၣ်, တွံၢ်ထီၣ်က့ၤမ့ၢ်ချ့. ဖဲန့ၣ်နီၤ ပှၤလၢဂံၢ်ဆူၣ်ဘါဆူၣ်, ပှၤမၢၤသ့ၣ်တဖၣ်အံၤ ဟဲထူဟဲထိဟဲတဲာ်ဝဲဒၣ်ငကၠီဖးဒီးနီၤ, တွံၢ်ထီၣ်တွံၢ်ထုးထီၣ်က့ၤငကၠီဖးလၢ ဟံၣ်ကရၢၢ်အချၢန့ၣ်လီၤ. ဘၣ်တနံၤန့ၣ်နီၤ ကၠီစိန့ၣ် အဟဲလၢငကၠီဖးအိၣ်ဘျီဒုဒီး ငကၠီဖး တဘၣ်လိၣ်လဲၤဃ့လၢစ့သ့ၣ်တဖၣ်န့ၣ်လၢၤဘၣ်. တမ့ၢ်လၢအဝဲသ့ၣ်ကဟ့ၣ်လီၤဘၣ်. မ့ၢ်အဲၣ်ဒိးဟ့ၣ်လီၤနၤန့ၣ် ဟ့ၣ်လီၤနၤဖးယံာ်လံ. ကကါအံၤ ယတၢ်ရဲၣ်တၢ်ကျဲၤအိၣ်ကကအံၤ, ယကဆါဝံၤ ယစ့နီၣ်တက့ၢ်. မ့ၢ်ဘျီဒုန့ၣ် ပကတီၣ်ထီၣ်ငပိာ်လၢတၢ်ဆါဟံၣ်ဧါဒီး, ခီၣ်ထံးခါန့ၣ် ယကဆါဘၣ်သးစ့သနာ်က့သ့ၣ်န့ၣ် ယဘၣ်ယိၣ်လၢယမိၢ် တအဲၣ်ဘၣ်မး, အခါအံၤယမိၢ်အီၤဒီးအဲၣ်က့ၤအဃိသတးန့ၣ် ပကဆါစ့ကဲထီၣ်လံ. အဃိသတးန့ၣ် တဘၣ်လိၣ်ကိၢ်လီၤဘၣ်, တဘၣ်လိၣ်လဲၤဃ့လၢစ့ လၢနကဘၣ်န့ၢ်လၢတၢ်ဒီဖိမိၢ်ခံဂၤန့ၣ်အိၣ်လၢၤဘၣ်. ခဲအံၤကီးန့ၣ် ပှၤကဟဲကွၢ်စ့မး, ပှၤကဟဲဟ့ၣ်လီၤစ့တဘျီဃီလီၤ. မ့မ့ၢ်လၢငကၠီဖးဒုန့ၣ် နံၤကမှံထီၣ်ဒီး ကၠီစိဧၢ, နၤအံၤ နမ့ၢ်ပှၤတဂၤလၢ အဂ့ၤလၢပဒီသကိးခံဂၤအံၤအဖီခိၣ်ဒိၣ်မးလီၤ. ယလဲၤဃ့စ့ကိးနံၤကိးနံၤနၤအံၤသ့ၣ်န့ၣ် တမ့ၢ်လၢအဝဲသ့ၣ်ကဟ့ၣ်လီၤယၤဘၣ်. သနာ်က့သ့ၣ်န့ၣ် မ့ၢ်ကသါကညီၤယၤက့ဧါဒီး ယလဲၤဘၣ်က့ၤ, လဲၤဃ့လၢာ်တဂ့ၤ ငကၠီဖး, နၤနၤအံၤသ့ၣ်န့ၣ် က့ၤကွၢ်ငပိာ်သ့နီၤ, မ့ၢ်ဘျီဒုန့ၣ် လိၣ်မနုၤဒုနၤဒုလဲၣ်ဒီး ကတဲာ်ကတီၤထီၣ်ဃာ်ယၤဒီးနီၤ, ယၤနၤအံၤသ့ၣ်န့ၣ် ယကက့ၤကတဲာ်ကတီၤထီၣ်က့ၤကျီၢ်သ့ၣ်လ့ၣ်သ့ၣ်မနုၤသ့ၣ်, ခဲအံၤကီး ပှၤဟဲပှ့ၤစ့မ့ၢ်ဝံၤ မ့ၢ်န့ၢ်စ့ဘျီဒုန့ၣ် ပလဲၤထီၣ်သကိးလၢဝ့ၢ်ပူၤယၤဒီးနီၤ ငကၠီဖး. မ့ၢ် မ့ၢ်ကၠီစိဧၢ, တၢ်ဘျုးဒိၣ်မးလီၤ. ကၠီစိဧၢ, ငပိာ်န့ၣ် ယပာ်အီၤဒ်သိးဒီးယကၠီတဂၤ ယဒီပုၢ်ဒီဝဲၢ်တဂၤဒီး ယသကိးတဂၤလီၤ. ငပိာ်မ့ၢ်တအိၣ်ဘၣ်ဒီး ယတၢ်အိၣ်မူအံၤန့ၣ် ယၤနၤအံၤသ့ၣ်န့ၣ် ယတအိၣ်လၢၤက့ၢ်ဘၣ်လီၤ ကၠီစိ. နမၤစၢၤပှၤသ့ၣ်တဖၣ်အံၤန့ၣ် တၢ်ဘျုးနၤဒိၣ်မးလီၤ ကၠီစိဧၢ. ငကၠီဖးန့ၣ် တဲတခီခီဒီး ချံးလီၤအခီၣ်ကဘါလီၤကၠီစိအဃိသတးဒီး ကၠီစိတဂၤဘၣ်ကရီတြီက့ၤဝဲဒၣ် ငကၠီဖးန့ၣ်လီၤ. ဖဲန့ၣ် ငကၠီဖးန့ၣ်က့ၤလၢ ငပိာ်အိၣ်ယၤဒီးနီၤ, မ့မ့ၢ်လၢကၠီစိအီၤဒုန့ၣ် က့ၤလၢဟံၣ်လီၤဒုန့ၣ် က့ၤတၢၣ်ပီၣ်တၢၣ်ပီတၢ်ဒီးအမိၢ်ယၤဒီး ခဲအံၤကီးကဆါစ့ မ့ၢ်ဘျီဒုန့ၣ် အဝဲသ့ၣ်ခဲအံၤကီးန့ၣ် ကဘၣ်လဲၤကၠီမနုၤဒုလဲၣ် လိၣ်မနုၤဒုလဲၣ်မးနီၤ. ဖဲန့ၣ်မ့မ့ၢ်လၢကၠီစိအမိၢ်န့ၣ် တဲဝဲဒၣ်အဖိခွါကၠီစိလၢ အဂ့ၤလီၤဖိခွါဧၢ, နမၤဘူၣ်တၢ်ကအံၤန့ၣ်ဂ့ၤလီၤ. တၢ်လၢကျိၣ်ဖိစ့ဖိန့ၣ်ဧါ, ပမ့ၢ်တသံဘၣ်န့ၣ် ပမ့ၢ်ခုန့ၣ် ကျိၣ်ဖိစ့ဖိန့ၣ် တကးလၢပဂီၢ်ဘၣ်, ပဃုက့ၤဘၣ်လီၤ. သနာ်က့သ့ၣ်လၢပမ့ၢ်ကၢၣ် ပမ့ၢ်ကျူဟီဒုဒု အဝဲန့ၣ်ဒုတဲတဘၣ်ဘၣ်. သနာ်က့သ့ၣ်န့ၣ်စ့န့ၣ် အလုၢ်ပှ့ၤတဒိၣ်ထဲသိးဒီး ပှၤသးသမူတဖျၢၣ်ဘၣ်ဖိခွါ. တၢ်ပာ်သူၣ်ပာ်သးဂ့ၤယဲကအံၤန့ၣ် မိၢ်မိၢ်နၤအံၤသ့ၣ်န့ၣ် မိၢ်မိၢ်ပာ်ကဖၢလၢသးလၢနဃိလီၤ. ဖိခွါကၠီစိဧၢ ယၤဒီးနီၤ. ခဲအံၤကီး အဝဲသ့ၣ်ကဘၣ်လဲၤထီၣ်လၢဝ့ၢ်ပူၤအဃိသတးဒီးနီၤ, ကၠီစိန့ၣ် ဒုးလုၢ်ကျီၢ်ထံ မ့ၢ်ဝံၤဃံးထီၣ်က့ၤ အလ့ၣ်အဝ့ၤယိသ့ၣ်နၤသ့ၣ်ကဒံကဒါယၤဒီးနီၤ. ဖဲန့ၣ်အဆၢကတီၢ်န့ၣ် ငကၠီဖးတဂၤ ဟဲဃီၤလၢကၠီစိအဟံၣ် လၢငကၠီဖးအစုလိၤန့ၣ်နီၤ, အကၠီဃာ်ဒီး ကွါဖျးသ့ၣ်မုၣ်တဘ့ၣ်, ငကၠီဖးတဂၤ အမဲာ်တမုာ်နါတမုာ်နီတစဲးဘၣ်. အမဲာ်ထံဖိသ့ၣ်တဖၣ်န့ၣ် လီၤဝဲဒၣ်လၢအဘီပာ်န့ၣ်လီၤ. ငကၠီဖး အသူၣ်ဘၣ်ဖှီၣ်သးဘၣ်ဖှီၣ်ထဲလဲၣ်ထဲလဲၣ်သနာ်က့သ့ၣ်န့ၣ် မ့ၢ်ပှၤတဂၤလၢ အနံၤကမှံထီဘိလီၤ. မ့ၢ်ပှၤတဂၤလၢ အအိၣ်ဒီးတၢ်မဲာ်မုာ်နါစၢထီဘိလီၤ. သနာ်က့သ့ၣ်န့ၣ် တဘျီညါအံၤန့ၣ်နီၤ လီၤလီၤဆီဆီ ကၠီစိန့ၣ် အဝဲပာ်သူၣ်ပာ်သးဘၣ်တထံၣ်ဃီလီၤ. ငကၠီဖးအမဲာ်တဘ့ၣ်အံၤန့ၣ် အတၢ်ဆီတလဲထီၣ်သးလီၤလီၤဆီဆီနၤ, အတၢ်နံၤကမှံအီၤဒီးတအိၣ်လၢၤဘၣ်. တၢ်မဲာ်မုာ်နါစၢအီၤဒီးတအိၣ်နီတမံၤလၢၤဘၣ်. ယီၤဃာ်ဒီးကွါဖျးသ့ၣ်မုၣ်တဘ့ၣ်ဒီး ဟဲဃီၤဝဲဒၣ်လၢကၠီစိအအိၣ်န့ၣ်လီၤ. အလဲၤဃီၤလၢကၠီစိအိၣ်ဘျီဒုန့ၣ် မ့မ့ၢ်လၢကၠီစိအီၤဒုန့ၣ် သ့ဃၢၤအကျီၢ်ယၤဒီးနီၤ ဒုးအီလုၢ်ကျီၢ်ထံဘျီဒုန့ၣ် ငကၠီဖးန့ၣ် တဲထီၣ်ဒၣ်ဒီးအကလုၢ်, အကလုၢ်န့ၣ်မၤသးက့ၤနုာ်လီၤလၢအသးနါပှၢ်ပူၤမးနီၤ, ကလုၢ်တထီၣ်လီၤဘၣ်နၤအံၤသ့ၣ်န့ၣ် က ကၠီစိ, ပတလိၣ်လဲၤလၢဝ့ၢ်ပူၤလၢၤဘၣ်. ဟါ, ဘၣ်မနုၤဒ်လဲၣ် ငကၠီဖး. နလဲၤကွၢ်လၢယဟံၣ်န့ၣ်ဝံၤလီၤ. အခါအံၤ ယဘၣ်မၤတၢ်အိၣ်တခါအဃိသတးန့ၣ် ယကလဲၤဆိပာ်စၢၤနီတစဲးဖိ. နကလဲၤဖဲလဲၣ် ငကၠီဖး. ယကလဲၤဖဲအံၤလီၤ ကၠီစိ. ယကဘၣ်လဲၤမၤပျီတၢ်ကမှံၤအိၣ်တခါ. ဟါ, နကလဲၤမၤပျီတၢ်ကမှံၤဒီးဖဲလဲၣ် ငကၠီဖး. မ့ၢ်ကၠီစိ, ယကလဲၤမၤပျီဂ့ၤတၢ်ကမှံၤနီတထံၣ်ဧါ. ယကဘၣ်မၤပျီတၢ်ကမှံၤတစဲးဖိ. လဲၤကွၢ်ဆိလၢယဟံၣ်န့ၣ်နီၤ ကၠီစိနီၤ. ငကၠီဖးန့ၣ် တဲဝဲဒၣ်ဒ်န့ၣ်ဝံၤဒီး ဟးထီၣ်ဝဲဒၣ်ဖဲန့ၣ်တထံၣ်ဃီန့ၣ်လီၤနီၤ. မ့မ့ၢ်လၢကၠီစိဟီဒုန့ၣ် အၢ အဝဲဘၣ်ကိၢ်ဘၣ်ဂီၤတၢ်ဒီး ကၢ်လဲၤဟီလဲၣ်နီၤ. ဖဲန့ၣ်ကၠီစိနၤအံၤသ့ၣ်န့ၣ်နီၤ တဆိကမိၣ်ထီထီၣ်တၢ်လၢၤဘၣ်ဒီး ကရီကဒါလဲၤဃီၤဝဲဒၣ်လၢ ငပ့ၤအိၣ်န့ၣ်လီၤနီၤ. ကၠီစိန့ၣ် ကရီကဒါလဲၤစံၣ်ဃီၤလၢ ငကၠီဖးဒီးငပ့ၤသ့ၣ် အဒဲဖိတဖျၢၣ်အံၤပူၤဘျီဒုန့ၣ်နီၤ ကၠီစိထံၣ်ဘၣ်ဝဲဒၣ်လၢ ဒဲဖိတဖျၢၣ်အပူၤအံၤန့ၣ် အိၣ်ဝဲဒၣ်ဒီးဘ့ဒီကသံၣ်သရၣ် ဒီးပှၤသဝီဖိတနီၤ, မ့မ့ၢ်လၢ လီၢ်မံခိၣ်လီၢ်လံၤမ့ၢ်နီၤ, လၢယၢ်အလီၢ်လံၤဖီလာ်န့ၣ် ငပ့ၤတဂၤ အသးသမူတအိၣ်လၢၤဘၣ်. ကၠီစိန့ၣ် ပၢၤအမဲာ်ထံတန့ၢ်လၢၤဘၣ်ဒီး မဲာ်ထံလီၤဝဲဒၣ်စ့ၢ်ကီးန့ၣ်လီၤ. ငပ့ၤဧၢ, ငပ့ၤ, ပှၤယိပှၤတီဒ်သိးဒီးသုမး အဟဲယွ့ကဲထီၣ်သးသ့က့ၤနီၤ, ငပ့ၤ. ဖဲန့ၣ်ကၠီစိန့ၣ် ကွၢ်ဃီၤဘ့ဒီကသံၣ်သရၣ်မဲာ်ဒီး, သရၣ်ဧၢ, ငကၠီဖးအလဲၤဖဲလဲၣ်, အတဲနၤဒ်လဲၣ်အဟးထီၣ်န့ၣ်. ဖဲန့ၣ်ဘ့ဒီသရၣ်ဟီဒုန့ၣ် တဲက့ၤကၠီစိလၢ တဲတဘၣ်ဘၣ်, အတဲယၤလၢအသကိးငပ့ၤအဂီၢ်န့ၣ် အဝဲကဘၣ်လဲၤမၤပျီဝံၤတၢ်ကမှံၤအိၣ်ယၤ တဲဝဲဒၣ်. အတဲဒ်န့ၣ်ဘျီဒုဒီး အထၢထီၣ်ဒီးကွါတဘ့ၣ်ဘျီဒုန့ၣ် အဟးထီၣ်လီၤ. ယကွၢ်ကၠီဖးတဂၤန့ၣ် အတူၢ်ဘၣ်တၢ်ဒုး တူၢ်ဘၣ်တၢ်ဖးဒိၣ်ညါ. မ့မ့ၢ်လၢကၠီစိအီၤဒုန့ၣ် ကၠီထံသးဘျီဒုဒီး အကမၤပျီတၢ်, တၢ်ကမှံၤ, တၢ်ကမှံၤ, ကမၤပျီဒီးတၢ်ကမှံၤဒီးဖဲလဲၣ်. ကၠီစိတဂၤပှဲၤဝဲဒၣ်ဒီးတၢ်ဆိကမိၣ်ဆိကမးန့ၣ်လီၤ. ဖဲန့ၣ် လၢတၢ်ဆိကမိၣ်ပူၤန့ၣ် တၢ်ဆိကမိၣ်ဟဲနုာ်လီၤတခါ, ဟါ, တၢ်ကမှံၤ, အထံၣ်တမှံထီၣ်က့ၤ ငကၠီဖးအမဲာ်, ငကၠီဖးအမဲာ်နံၤကမှံထီဘိ, သနာ်က့သ့ၣ်န့ၣ် တဘျီညါအံၤလီၤလီၤဆီဆီဒီး အမဲာ်သၣ်န့ၣ်နီၤ တနံၤကမှံလၢၤဘၣ်. တၢ်ကမှံၤဘျီဒုန့ၣ် ကၠီစိန့ၣ်ထံၣ်ကမှံထီၣ်က့ၤလၢ ဒီတ့ၢ်မၠၣ်ဒီး မံပၣ်သ့ၣ်အမဲာ်န့ၣ်လီၤ. ကၠီစိတဂၤ ကိးထီၣ်ဝဲဒၣ် ကစၢ်ကျီဘီဧၢ, လၢတၢ်ဘၣ်ယိၣ်ဘၣ်ဘှီလၢတၢ်ကိၢ်တၢ်ဂီၤပူၤန့ၣ်နီၤ, ကၠီစိတဂၤ ကရီကဒါလဲၤစံၣ်ဃီၤဝဲဒၣ်လၢ ဒီတ့ၢ်မၠၣ်ဒီးမံပၣ်သ့ၣ်အဟံၣ်န့ၣ်လီၤ. တုၤလၢကၠီစိလဲၤစံၣ်ဃီၤတုၤလၢ ဒီတ့ၢ်မၠၣ်သ့ၣ်အဟံၣ်ကရၢၢ်အမဲာ်ညါဘျီဒုန့ၣ်, လၢဒီတ့ၢ်မၠၣ်သ့ၣ်အဟံၣ်ကရၢၢ်အပူၤန့ၣ်, ပှၤဒူဖိသဝီဖိသ့ၣ်တဖၣ်အိၣ်ဖှိၣ်ရိဖှိၣ်ဝဲဒၣ်ဖဲန့ၣ်န့ၣ်လီၤ. ပှၤအိၣ်ဖှိၣ်ရိဖှိၣ်အံၤန့ၣ် ခီဖျိလၢ မုၢ်ဂၤဒီတ့ၢ်မၠၣ်အဟံၣ်ကရၢၢ်ပူၤအံၤန့ၣ် ပှၤသံအကၠိၣ်အိၣ်ဝဲဒၣ်သၢကၠိၣ်န့ၣ်လီၤ. ပှၤသံအကၠိၣ်အံၤန့ၣ် တမ့ၢ်ပှၤသံကၠိၣ်အဂုၤအဂၤဘၣ်. မ့ၢ်ဝဲဒၣ်မုၢ်ဂၤဒီတ့ၢ်မၠၣ်သံကၠိၣ်, မံပၣ်အသံကၠိၣ်ဒီး မံပၣ်အတၢ်အဲၣ်တီတ့ၢ်ဖံးအသံကၠိၣ်န့ၣ်လီၤ. အဝဲသ့ၣ်သံဒၣ်အံၤန့ၣ် သံညါန့ၣ် အခိၣ်သၣ်ဃံလီၤဘျုးလီၤဘျဲး, အသးနါပှၢ်အကိာ်ဘိသ့ၣ်နၤသ့ၣ်န့ၣ် ဘၣ်တၢ်ဖျးဃာ်ဒီးကွါညါန့ၣ်နီၤ, တဲာ်မုၢ်တဲာ်ခီဖျိးမုၢ်ဖျိးခီကယၢ်ပာ်န့ၣ်လီၤ. မ့မ့ၢ်လၢပှၤသံကၠိၣ်တဲာ်ကုာ်တဲာ်ကျီသၢကၠိၣ်အံၤအကပၤဟီဒုန့ၣ် အိၣ်ဝဲဒၣ်ဒီးငကၠီဖးန့ၣ်လီၤ. ငကၠီဖး ကၠီဃာ်ဒီးကွါကနၣ်လၢအကဲဒီးတၢ်သွံၣ်တဘ့ၣ်ဘျီဒုန့ၣ်, ငကၠီဖး ဆ့ၣ်နီၤဒီး နံၤကမှံထီၣ်ဃာ်အမဲာ်န့ၣ်လီၤ. ကၠီစိန့ၣ် ကွၢ်ဃီၤငကၠီဖးမဲာ်ဒီး ဟါ, ငကၠီဖး, ငကၠီဖးဧၢ, မ့မ့ၢ်လၢငါကၠီဖါဒုန့ၣ်နီၤ လၢအမဲာ်သၣ်ပူၤန့ၣ်မ့ၢ်နီၤ တၢ်ပျံၤတၢ်ဖုးသ့ၣ်တအိၣ်နီတစဲးဘၣ်. အမဲာ်သၣ်န့ၣ်အိၣ်ဝဲဒၣ်ဂၢၢ်ဂၢၢ်ကျၢၤကျၢၤခုၣ်ခုၣ်ယုၢ်ယုၢ်ဖိဒီး အ့ၣ်အ့ၣ်စ့စ့လီၤနီၤ. နံၤကမှံထီၣ်ပၠးက့ၤကၠီစိဘျီဒုန့ၣ် တဲဝဲဒၣ်ကၠီစိလၢ ကၠီစိ, အခါအံၤန့ၣ် ယမၤပျီတၢ်ကမှံၤဝံၤလံ. ယစ့ဝံၤတၢ်ကမှံၤဝံၤလံ. ယမၤပျီတၢ်ကမှံၤဝံၤလံအဃိသတးန့ၣ် ယမ့ၢ်မၤတၢ်ကကါအံၤန့ၣ် အခါအံၤ ပှၤကဖီၣ်ယၤလီၤတမ့ၢ်ဧါ. ယကဘၣ်ဒိးဖီၣ်လီၤယသးဖဲလဲၣ်. မ့မ့ၢ်လၢကၠီစိဟီဒုန့ၣ် ငါကၠီဖါ, ငါကၠီဖါဧၢ, ဘၣ်မနုၤဃိလၢနဘၣ်မၤကကါအံၤလဲၣ်. ကၠီစိ, ဘၣ်မနုၤဃိလၢယဘၣ်မၤကကါအံၤလဲၣ်န့ၣ် ပှၤသ့ၣ်တဖၣ်အံၤန့ၣ် အကဲတၢ်ကမှံၤမး. တၢ်ကမှံၤန့ၣ် ပှၤတဘၣ်ပာ်အီၤယံာ်ယံာ်ဘၣ်. ပှၤဘၣ်မၤပျီကွံာ်တမ့ၢ်ဧါ. မ့ၢ်တမၤပျီဘၣ်န့ၣ် ဘၣ်ဒွဲၣ်ကွံာ်တမ့ၢ်ဧါ. အဃိသတးန့ၣ် ယဒွဲၣ်ကွံာ် ယမၤပျီကွံာ်လံမး ကၠီစိ. ငါကၠီဖါန့ၣ် တဲကဒီးဝဲဒၣ်ကၠီစိလၢ ကၠီစိဧၢ, ယအးလီၤငပိာ်အကၠိၣ်လၢနစုပူၤလီၤနီၤ. နကွၢ်မၤဘူၣ်မၤဘါထီၣ်န့ၢ်က့ၤအီၤလၢ အဂ့ၤကတၢၢ်န့ၣ်ဝံၤလီၤ. ယကဒိးဖီၣ်လီၤယသးက့လီၤ. န့ၣ်လၢန့ၣ် သဝီသးပှၢ်ဒီးပှၤဘၣ်မူဘၣ်ဒါသ့ၣ်အီၤဒီးဟဲလံ. ကၠီစိ, နတၢ်ဘျုးတၢ်ဖှိၣ်သ့ၣ်တဖၣ်န့ၣ် ယတသးပ့ၤနီၣ်နီတဘျီဘၣ်. မ့မ့ၢ်လၢကၠီစိအီၤဒုန့ၣ် မ့ၢ်အကဘၣ်တဲမနုၤဒုလဲၣ်မးန့ၣ် တဲဝဲဒၣ်တထီၣ်ဖျဲးလၢၤဘၣ်နီၤ. သူၣ်ပအုးသးပအုးမဲာ်ထံသ့ၣ်တဖၣ်န့ၣ် လီၤညါန့ၣ် အထံၣ်တမှံထီၣ်ဘၣ်က့ၤဝဲဒၣ်လၢ ငပိာ်ဒီး ငါကၠီဖါ အတၢ်တဲအီၤလၢ ပပှ့ၤစ့, ပပှ့ၤစ့မ့ၢ်ဝံၤန့ၣ်နီၤ ပကျီၢ်တအိၣ်ဘၣ်, ပထဲကနၣ်တအိၣ်ဘၣ်. အဃိသတးန့ၣ် ကၠီစိဧၢ, နဘၣ်ငါဆိဝဲန ထဲကနၣ်ဒီးနကျီၢ်သ့ၣ်နီၤ ပကထဲဒၣ်န့ၣ်ယါဒီး မ့ၢ်ဘျီဒုန့ၣ် ယကဘၣ်သး ထဲဒၣ်လၢယကစၢ်စ့ပူၤလံယါဒီးနီၤ. အဝဲသ့ၣ်တၢ်နံၤကမှံ အတၢ်တိာ်တၢ်မုၢ်လၢ်သ့ၣ်တဖၣ်န့ၣ်နီၤ ကၠီစိန့ၣ် နီၣ်ထီၣ်ဘၣ်က့ၤဘျီဒုန့ၣ်နီၤ ပၢၤသူၣ်ပၢၤသးတန့ၢ်လၢၤဘၣ်ဒီး မဲာ်ထံသ့ၣ်တဖၣ်န့ၣ် လီၤစုမးလီၤစုန့ၣ်လီၤ. တုၤလၢသဝီသးပှၢ်ဒီးပှၤပၢၤကီၢ်သ့ၣ်တဖၣ်ဟဲတုၤဘျီဒုန့ၣ် ငါကၠီဖါန့ၣ်နီၤ ကွံာ်ဃီၤအစုခံပာ်လၢအလီၢ်ခံဘျီဒုန့ၣ် ဃၣ်ဃီၤအသးဒီး မၢဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ် ဖီၣ်စၢၤတံၢ်ထီၣ်အီၤ အ့ၣ်အ့ၣ်စ့စ့ ခုၣ်ခုၣ်ယုၢ်ယုၢ်ဒီး ဒိးဖီၣ်လီၤသးလၢ မုၢ်ကစုဒုန့ၣ်လီၤနီၤ. မ့မ့ၢ်လၢ ကၠီစိအီၤဒုန့ၣ် ငပိာ်, ငါကၠီဖါဧၢ, မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတဖျၢၣ်ပူၤအံၤန့ၣ်နီၤ ယတဲပျၢ်က့ၤဒၣ် အကမူးကမၣ်မ့ၢ်အိၣ်န့ၣ်နီၤ ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel န့ၣ်တက့ၢ်နီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါသ့ၣ်တဖၣ်လၢဒိကနၣ်ဒီးဟ့ၣ်ဂံၢ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံကိးဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.